ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးဒိၣ်ကတၢၢ်တနံၤညါအံၤပဘၣ်လၢကစၢ်ယွၤအမဲာ်ညါ လၢကတိၤတၢ်ဒီးပှၤ ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. မ်ပသုတပာ်အီၤဒ်မ့ၢ်ဝဲဒၣ် ပဟဲကနၣ်တၢ်စံၣ်တဲၤတဲလီၤတဂ့ၤ. မ့မ့ၢ်တခီပကပာ်အီၤဒ်မ့ၢ်ဝဲဒၣ် ကစၢ်ယွၤကတိၤတၢ်ဒီးပှၤ ခီဖျိလၢအကလုၢ်ကထါ လၢတၢ်ဂ့ၢ်မနုၤလဲၣ်လၢပဝဲသ့ၣ်တဖၣ်ပကမူထွဲအဂီၢ်န့ၣ်တက့ၢ်. ဒီးပမ့ၢ်ကွၢ်လၢတၢ်ဆၢကတီၢ်ဒ်န့ၣ် တနၣ်ရံၣ်ဒုဘျဲၣ်ထီၣ်လံ. ဘၣ်ဆၣ်တနံၤညါယနာ်လၢပဝဲသ့ၣ်တဖၣ် ပမ့ၢ်တမၤန့ၢ်ကစၢ်ယွၤအကလုၢ်ကထါ ဒီးပတဟးထီၣ်နီတဂၤဘၣ်ယနာ်စ့ၢ်ကီးန့ၣ်လီၤ. တဲဒ်ဒီးယသ့ၣ်နီၣ်သရၣ်သးပှၢ်တဂၤ ဖဲဝဲဒၣ်အသးပှၢ်ထီၣ်ဒီး အဝဲဒၣ်ကတိၤတၢ်ထီထီၣ်အဃိသတးန့ၣ် တဲဝဲဒၣ်သရၣ်လၢပလီၢ်ဆ့ၣ်နီၤဒ်အံၤ, သရၣ်ဧၢ, ဖဲယကတိၤတၢ်ထီတလၢလံန့ၣ် ထဲအံၤထဲကူနၢ်ဟူဧါ. ဒီးပှၤပလီၢ်ဆ့ၣ်နီၤစ့ၢ်ကီးန့ၣ် အဝဲဒၣ်တဲမ့ၢ်, အဝဲဒၣ်စးထီၣ်ကတိၤတၢ်လီၤ. ကတိၤတၢ်အိၣ်ဒံးဒၣ်တဘျးပူၤလီၤ. ပှၤပလီၢ်ဆ့ၣ်နီၤန့ၣ် တၢ်ဃၣ်အံၣ်အီၤန့ၣ်, ဒီးသးကဒဲစုန့ၣ် လဲၤထဲဘၣ်လၢအဝဲဒၣ်အထၢကူ, အမ့ၢ်လၢအဝဲဒၣ်ဒီးကွၢ်လီၤတဲဒၢပဟီလီၤအခံလီၤ ပသုတဲဘၣ်တၢ်နီတမံၤန့ၣ် အီတမ့ၢ်ထဲနၤဘၣ် မ့ၢ်ဒၣ်တၢ်ဃၣ်အံၣ်ယၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပသးအိၣ်ဝဲဒၣ်လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် ပသုတမ့ၢ်ဟဲဒီးဆ့ၣ်နီၤ, ဒီးသုတမ့ၢ်ဟဲဒီး ဟဲဒ်သိးတၢ်ဟးထီၣ်, ဟဲဒီးတဘၣ်တၢ်ဟးထီၣ်န့ၣ်တဘၣ်သုဒ်သိးတဂ့ၤမး. ပအဲၣ်ဒိးလၢပဝဲသ့ၣ်တဖၣ်ပဟဲ ပမၤန့ၢ်ကစၢ်အကလုၢ်ကထါ, ဒီးက့ၤထီၣ်, ဒီးမၤန့ၢ်ကစၢ်ယွၤ လၢပဝဲသ့ၣ်တဖၣ် တၢ်ဘူၣ်တၢ်ဘါတဘျီအံၤန့ၣ်တက့ၢ်. တနံၤညါအံၤန့ၣ် ကစၢ်ယွၤအကလုၢ်ကထါ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး ဒီးဟ့ၣ်သဆၣ်လိာ်သကိး ပဝဲသ့ၣ်တဖၣ်ယွၤအပှၤမုၣ်ကိးဂၤဒဲးအခံန့ၣ်, တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် ဝံၣ်ဃံးထီၣ်က့ၤ ပတၢ်အိၣ်မူလၢအလီၢ်ကျီတဖၣ် ဝံၣ်ဃံးထီၣ်က့ၤ ပတၢ်အိၣ်မူလၢအလီၢ်ကျီတဖၣ်, ပှၤလၢအဒ့ဝဲဒၣ် string instrument သ့ၣ်တဖၣ်သ့ၣ်ညါဝဲ, တၢ်လၢ string ပစံးဝဲဒၣ် violin, ukulele တၢ်လၢအအိၣ်ဒီးအပျံၤသ့ၣ်တဖၣ်န့ၣ်, တၢ်မံဂိၢ်န့ၣ် အဝဲအပျံၤထီၣ်လီၤ. တၢ်မံကိၢ်န့ၣ်အပျံၤလီၤလီၤ. အဃိန့ၣ် ပှၤလၢကဒ့ဝဲဒၣ်တၢ်တဂၤတဂၤလၢဘၣ်ဃးဒီး string instrument သ့ၣ်တဖၣ်န့ၣ် အဝဲသ့ၣ်ဘၣ်ဆူနၤဝဲထီဘိန့ၣ်လီၤ. ဒ်န့ၣ်အသိးပတၢ်အိၣ်မူစ့ၢ်ကီးန့ၣ်, တနံၤညါအံၤပလဲၤတၢ်ဒီးကစၢ်ယွၤ, ဒီးတနီၤနီၤပလဲၤတၢ်ဒီးကစၢ်လၢတၢ်ကွၢ်ဆၢၣ်မဲာ်အါမံၤအါမျိုးအဃိန့ၣ်, ဘၣ်သ့ၣ်သ့ၣ်တၢ်တနီၤနီၤ ကလီၤကျီဝဲဒၣ်, ဘၣ်သ့ၣ်သ့ၣ်ဒၣ်လဲာ်တနီၤနီၤကလီၤဖျုးဝဲဒၣ်လံ ဒ်ပတဲတဘၣ်ဘၣ်. အဃိတနံၤညါအံၤန့ၣ် ပကဝံၣ်ဃံးထီၣ်က့ၤ, ပကဝံၣ်ဃံးထီၣ်က့ၤ တၢ်လၢအလီၤဖျုးသ့ၣ်တဖၣ် လၢပဟံၣ်ပူၤဃီပူၤ, လၢပဒူၣ်ပူၤထၢပူၤပူၤ, အဒိၣ်ကတၢၢ်လၢပတၢ်အိၣ်မူပူၤန့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤ ပဝဲ အအံၤယဖးဘၣ်လံာ်တကျိၤလီၤနီၤ, တမ့ၢ်ယတဲဆါမတၤမးဘၣ်, ယဖးဘၣ်ဝဲဒၣ်တဲဒၣ်, နီၢ်ဒီမါဝၤတနီၤနီၤန့ၣ် တုၤခဲအံၤ ပေါင်းတော့အသားမဟုတ်, ဘၣ်ဆၣ်တၢ်အဲၣ်တအိၣ်လၢၤဘၣ်. တၢ်တခါအံၤ မၤတမုာ်ယသးဖးဒိၣ်ညါ. နီၢ်ဒီမါဝၤတနီၤနီၤန့ၣ် တုၤခဲအံၤ ပေါင်းတော့အသား ကစီဒီတလီၤဖးဘၣ် ဘၣ်ဆၣ်တၢ်အဲၣ်တအိၣ်လၢၤဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်လၢမ့ၢ်ဒၣ် ပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်လၢပဒူၣ်ဖိထၢဖိအပူၤန့ၣ် ပကပာ်သူၣ်ပာ်သးဝဲဒၣ်, ဒီးတချုးလၢပလဲၤလၢတၢ်နီၤဖးသ့ၣ်တဖၣ်ဒံးဘၣ်ဒီး မုၢ်ကပမ့ၢ်ကနၣ်ဝဲဒၣ် ပပှၤပလီၢ်ဆ့ၣ်နီၤ အဝဲဒၣ်ဖးတၢ်ဂ့ၢ်လၢမ့ၢ် 1 မိၤၡ့ အဆၢဒိၣ် 29 န့ၣ် မ့ၢ်တၢ်တခါလၢလီၤစိကမိၣ်န့ၣ်လီၤ. ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤ, အဝဲသ့ၣ်တဖၣ်အမိၢ်ပၢ်တဘၣ်အသး, ဒီးအဝဲသ့ၣ်ပာ်လီၤအသးလၢတၢ်မနုၤလဲၣ်, ကဃ့ၢ်စီၣ်လီၤအသးန့ၣ်လီၤ. တၢ်အဲၣ်ဒိၣ်, ကဃ့ၢ်စီၣ်လီၤအသးလီၤ. ဒီးလၢအသကိးန့ၣ် အိၣ်ဒီးအတံၤသကိးတဂၤ, ပိာ်ခွါ, အိၣ်ဒီးအတံၤသကိးတဂၤ ဒီးတၢ်တနၤဖဲအဝဲသ့ၣ်သ့ၣ်ဆၢဖးလီၤအသးလၢအဝဲသ့ၣ်ကဃုစီၣ်လီၤအသးန့ၣ်, တၢ်ပိာ်ခွါတဂၤအသကိးန့ၣ် အဝဲဒၣ်ဟဲဝဲလၢတၢ်ပိာ်မုၣ်တဂၤအအိၣ် တဲဝဲဒၣ်ဒ်အံၤ, တၢ်ဝဲသ့ၣ်ညါဝဲခဲလၢာ်န့ၣ်, တဲဝဲဒၣ်တၢ်ဆၢကတီၢ်ဘၣ်လံ, ပကလဲၤ, ဒီးပိာ်မုၣ်တဂၤန့ၣ် အဝဲစ့ၢ်ကီးနာ်ဝဲဒၣ် ပှၤလၢဟဲကိးတဂၤလၢအမ့ၢ်ဒၣ် အတၢ်အဲၣ်တီအသကိးန့ၣ်နာ်ဝဲဒၣ်, ဒီးအဝဲခးသိးသိးဖိလီၤ တသံကွၢ်တၢ်နီတမံၤလၢၤဘၣ်, ဒီးအဝဲဒၣ်စိာ်ဒီးတၢ်ဖိတၢ်လံၤ လၢအဘၣ်ဃးဒီး ဟးထီၣ်လၢအဟံၣ်လၢအချ့လီၤ. ဒ်အဝဲဒၣ်ဆိကမိၣ်ဝဲအသိးတမ့ၢ်ဘၣ်နၢ်ဧၢ, တလဲၤတုၤလၢအတၢ်အဲၣ်တီဘူၣ်, လဲၤတုၤလၢဟံၣ်သးသးတဖျၢၣ်, လဲၤတုၤလၢဟံၣ်သးသးတဖျၢၣ်ဘျီန့ၣ် တဲနၤ နဟဲကိးယၤလၢဖဲလဲၣ်, တဲဝဲဒၣ် ယအဲၣ်ခူသူၣ်နၤယံာ်လံ. အဃိန့ၣ် နကဃ့ၢ်ပီၢ်ဝဲဒၣ် နတၢ်အဲၣ်တီအခံဒီး ယတပျဲနၤဘၣ်. ဒီးအဝဲဒၣ် သးကဃ့ၢ်အီၤတဂၤ, တကဲတကဲလဲၤတုၤဝဲတဂၤ, တၢ်ဒ်တၢ်တမၤတၢ်နီတမံၤဘၣ်, ဘၣ်ဆၣ်ဒီတနၤအဝဲသ့ၣ်ခံဂၤအိၣ်ဝဲဒ်သိးသိးအဃိန့ၣ်, ပိာ်မုၣ်တဂၤအံၤန့ၣ် ဂီၤခီ သးကက့ၤ, ဒီးမ့ၢ်က့ၤတဲဝဲဒၣ်သး ယမုၣ်ကနီၤလီၤ မတၤကနၣ်လၢနၤလဲၣ်. ဆိဒီးလၢခံန့ၣ် အဝဲသ့ၣ်ခံဂၤဖျီသး, အဝဲသ့ၣ်ခံဂၤဖျီသး, အဖိအိၣ်, ဘၣ်ဆၣ်ပဆိကမိၣ် တမ့ၢ်ဟံၣ်ဒူၣ်ဃီထၢတဒူၣ်အံၤ ပိာ်မုၣ်တဂၤအံၤ တမ့ၢ်အကဲဝဲဒၣ်ပိာ်ခွါဘၣ်န့ၣ်လီၤ. အဂ့ၢ်ဒ်လဲၣ်, လၢတၢ်တသ့အဃိ အဝဲဒၣ်ဘၣ်ပာ်ဝဲဒၣ်ဒီးပိာ်ခွါ အဲၣ်ဝဲသးသး, သးကဃ့ၢ်ပီၢ်ထီၣ်အခံ ဘၣ်ဆၣ် လၢတၢ်ဂ့ၢ်အါမံၤအဃိ ဘၣ်ဖျီသးဒီးပှၤလၢတအဲၣ်ဝဲတဂၤန့ၣ်လီၤ. ဆိတၢ်တခါအံၤလၢလံာ်စီဆှံပူၤအိၣ်, တမ့ၢ်ထဲလၢပဝဲခရံာ်တၢ်အိၣ်ဖှိၣ်အပူၤဘၣ်. ယသ့ၣ်နီၣ်ထီၣ်က့ၤဒံး လၢပဟဲက့ၤမၤတၢ်သီသီအခါန့ၣ်, ပဒီပုၢ်ဝဲၢ်မုၣ်တဂၤန့ၣ် လၢပဝဲပှၤဖျီန့ၣ် ယသ့ၣ်နီၣ်ထီၣ်က့ၤဒံး, အကစၢ် ပှၤကဖျီန့ၣ်တသ့ၣ်ညါဝဲဘၣ်. ပှၤကဖျီန့ၣ်တသ့ၣ်ညါဘၣ်, ဘၣ်ဆၣ် ပၢပအိၣ်တီအူန့ၣ်ဂ့ၤတခါ, အါတက့ၢ်ဖိသ့ၣ်တဖၣ်ဒိကနၣ်မိၢ်ပၢ်ကလုၢ်လီၤ. ဖဲပှၤဖျီအဖံန့ၣ် ယသ့ၣ်နီၣ်ဒ်သရၣ်သံကွၢ်အီၤ, ပိာ်ခွါလၢနဟံးဃာ်အစုထွဲတဂၤအံၤန့ၣ် မ့ၢ်နကသးတီဒီးတုၤတၢ်သံထုးဖးနၤတစုန့ၣ်, အကစၢ် စဉ်းစား ဝဲဖးယံာ်ကံညါ, စဉ်းစား ဝဲဖးယံာ်ကံညါ, ဝဲပှၤပထိစဲးဖဲန့ၣ်ခါန့ၣ် တၢ်ဘၣ်ကၠိတဘ့ၣ်ဒံးဒၣ်, ဝဲပထိစဲးခံဂၤ ပအၢၣ်လီၤပခိၣ်ဒံး, အနီၢ်ဝဲဘၣ်အၢၣ်လီၤလံတဂၤ, အဝဲတအၢၣ်လီၤနီတဘျီ ဝဲပအၢၣ်လီၤပခိၣ်, ဘၣ်ဆၣ်လၢခံဒီး အဆင်ပြေကစီဒီး ဒ်န့ၣ်စါဒ်ကအိၣ်ဝဲဒၣ်, ဘၣ်ဆၣ်တနီၤနီၤဒ်တမ့ၢ် ပာ်ဒုးပာ်လီၤသးဘၣ်ဆၣ် တၢ်အဲၣ်တၢ်ကွံတအိၣ်ဝဲဟံၣ်ဖိဃီဖိသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဒၣ်လၢလံာ်စီဆှံပူၤလီၤ. ပမ့ၢ်တဲလၢတၢ်ချၢကၢ ပှၤကတဲဒီးပတဲပှၤအဟံၣ်ဖိဃီဖိအဂ့ၢ်, လံာ်စီဆှံပူၤတဲဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဒၣ်လၢစီၤယၤကိာ်, တၢ်လၢစီၤယၤကိာ်န့ၣ် လဲၤတုၤလၢအဖါတံၣ်စီၤလၤဘၣ်အဟံၣ်ဒီးအိၣ်တ့ၢ်ဝဲန့ၣ် မ့ၢ်လၢအကွၢ်ဝဲဒၣ်နီၢ်ရၤဃ့လးအဂ့ၤလီၤ. ဒီးဖဲအဖါတံၣ် အဝဲဒၣ်ကမၤန့ၢ်အဖါတံၣ်အတၢ်မၤန့ၣ် အဝဲဒၣ်ဃ့ဝဲတဘျီဃီလီၤ. ဖျီယၤလၢနဖိမုၣ်နီၢ်ရၤဃ့လး ယကမၤတၢ်လၢအဝဲဒၣ်အဂီၢ်လီၤ. အဝဲဒၣ်ဃ့ဖျီသး လၢအဖိမုၣ်နီၢ်ရၤဃ့လးလၢအမ့ၢ်ဒၣ်တမ့ၢ်နီၢ်လ့အၤတဂၤဘၣ်. ဒီးတၢ်ဆၢကတီၢ် 7 နံၣ် အဝဲဒၣ်ဖံးတၢ်မၤတၢ်လၢအဖါတံၣ်ဟံၣ်ဒီးတုၤတၢ်ဆၢကတီၢ်ဘၣ်ဒီး ပမ့ၢ်စံးလၢဖုၣ်န့ၣ် ပသိၣ်မူကီး ပမ့ၢ်ကနၣ်လံာ်စီဆှံလၢပပုၢ်ဒ့ခွါဖးဒီးန့ၣ် အဝဲဒၣ်ဖျီဝဲ, ဖျီဝဲဒီးနီၢ်ရၤဃ့လး ဖျီဝဲဒီးနီၢ်ရၤဃ့လး ဘၣ်မနုၤလဲၣ် စီၤယၤကိာ်ဖျီသးခါထံၣ်ဝဲန့ၣ် အမါန့ၣ် မ့ၢ်ဝဲဒၣ်နီၢ်ရၤဃ့လးလီၤ. ဘၣ်ဆၣ်ပကထံၣ်ဘၣ်ဒၣ်ဖဲ 22 န့ၣ် မနၤခီဆၢကတီၢ်န့ၣ် စီၤယၤကိာ်ဝဲဒၣ်မၤတၢ်အီၣ်, ဒီးပကထံၣ်ဘၣ်ဝဲဒၣ် ဟဲပၢနုာ်ဝဲဒၣ်လၢ စီၤလၤဘၣ်မၤဝဲဒၣ်တၢ်အီၣ်ဒီး ဖျီသးန့ၣ်နီၢ်ရၤဃ့လး အဲၣ်ဝဲန့ၣ်နီၢ်ရၤဃ့လး, ဘၣ်ဆၣ်အဝဲဒၣ်အိၣ်ဘၣ်ဝဲတဂၤန့ၣ် မ့ၢ်လၢနီၢ်လ့အၤ, မုၢ်နၤခီတၢ်ခံဒ်တမ့ၢ်ကသ့ၣ်ညါဝဲဘၣ်. ဒီးဖဲန့ၣ်အခါတမ့ၢ် စိၤလးမ့ၣ်အူဖိတၢ်ဖိအိၣ်လၢနကထိဒီးတၢ်မံဖိတဘီဘီ မံကံတိၣ်စိၤ ယဆိကမိၣ် ကကဲကစီဒီး စီၤယၤကိာ်အသးသ့ၣ်ညါ က့ၤတၢ်ယဖျီဝဲသးဒီး တၢ်ယမၤတၢ် 7 နံၣ်ညါန့ၣ် ယဖျီဝဲသးလၢနီၢ်ရၤဃ့လးလီၤ. ဘၣ်ဆၣ်တကဲလဲၤတွံၢ်ကၠီန့ၣ် ပကထံၣ်ဘၣ်ဒၣ် တၢ်ဟဲစိာ်ဝဲဒၣ်ဆူအအိၣ်န့ၣ်မ့ၢ်ဝဲဒၣ်နီၢ်လ့အၤ, တကဲဝဲနီတစဲး နီၢ်လ့အၤန့ၣ်အမဲာ်ဖ့ဒီး အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်ဒီး ပကထံၣ်ဘၣ်ဝဲဒၣ် တၢ်ဒိၣ်တၢ်ဂ့ၤဒ်မ့ၢ်မ့ၢ်န့ၣ် ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲန့ၣ် စီၤယၤကိာ်န့ၣ် အဝဲဒၣ် တုၤဂီၤခီပၢၢ်လီၤဝဲဒၣ်န့ၣ် ထံၣ်ဝဲဒၣ်တမ့ၢ်ပှၤလၢအအဲၣ်ဝဲဘၣ်, တမ့ၢ်စ့ၢ်ကီးပှၤလၢအဖျီဝဲအသးဘၣ်. မ့မ့ၢ်အီၤန့ၣ်မ့ၢ်လၢအဝဲၢ်မုၣ်တဂၤဘျီန့ၣ် ယဆိကမိၣ်န့ၣ် တၢ်အဲၣ်တၢ်ကွံလၢာ်လီၤ. လဲၤလၢမံပှၢ်အိၣ်တဘျီဃီလီၤ. တပျံၤမံပှၢ်ဝဲ, လဲၤလၢမံပှၢ်အိၣ်တဘျီဃီတဲဒၣ်ဒ်လဲၣ်, ယဖျီယသးန့ၣ် နဖိမုၣ်ဆံးမး, အခံန့ၣ်ယၤလၢနီၢ်လ့အၤဒ်လဲၣ်. ဖဲန့ၣ်န့ၣ် စီၤလၤဘၣ်လၢအမံပှၢ်န့ၣ်တဲအီၤဒ်အံၤ ပဝဲပတၢ်အိၣ်တၢ်ဆိးဖဲန့ၣ် ပှၤဟ့ၣ်ဝဲဒၣ်အဆံးတဂၤလၢအဒိၣ်တဂၤအမဲာ်ညါတသ့ဘၣ်. အဃိန့ၣ် နမ့ၢ်သးလီနီၢ်လ့, နမ့ၢ်သးလီဝဲဒၣ်နီၢ်ရၤဃ့လးန့ၣ် နဘၣ်ဆဲးမၤကဒီးတၢ် 7 နံၣ်လီၤ. လံာ်စီဆှံ 3 မိၤၡ့ 18 အဆၢဖိ 18 စီၤယၤကိာ်တဖျီဘၣ်သးခံဘျီပူၤ, မၤန့ၢ်အမါခံဂၤ, စီၤပကထံၣ်ဘၣ် 18 န့ၣ် ဒီပုၢ်ဝဲၢ်တဂၤဃီအဒီပုၢ်ဝဲၢ်န့ၣ် နဖျီနသးခံဘျီတသ့ဘၣ်အဃိန့ၣ် အဝဲဒၣ်ဒ်သိးကမၤန့ၢ်နီၢ်ရၤဃ့လးအဂီၢ်န့ၣ် ဖျီသးဒီးနီၢ်ရၤဃ့လးတၢတဘျီ, ဘၣ်ဆၣ်မၤန့ၢ်လၢနီၢ်လ့အၤ, ဒီးလၢက့ၤအဝဲဒၣ်မၤတၢ်န့ၣ် တုၤလၢ တၢ်န့ၣ်အဆၢကတီၢ်ဘၣ်ဒီး အမံၤပှၢ်ဟ့ၣ်စ့ၢ်ကီးအီၤအမါန့ၣ်လီၤ. ဘၣ်ဆၣ်အအံၤတဘျီဒုး မ့ၢ်ဝဲဒၣ်အမါကဲထီၣ်ဝဲဒၣ်အခံဂၤလံမး, ဒီးမ့ၢ်ပာ်ကဒီးအကုၢ်ပိာ်မုၣ်န့ၣ် ပမ့ၢ်ကွၢ်ဝဲဒၣ်အကဲထီၣ်ဝဲဒၣ်အမါလွံၢ်ဂၤန့ၣ်လီၤ. အဃိန့ၣ် တနံၤအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တနီၤနီၤန့ၣ် ချစ်တိုင်းလည်းမညှာဘူး, တနီၤနီၤန့ၣ် မ့ၢ်ဒၣ်အမိၢ်ပၢ်စးန့ၢ်အီၤ, အဃိဟံၣ်ကိးဖျၢၣ်ဒီးကမုာ်ဒုးတမ့ၢ်ဘၣ်. နသးဝံၣ်တၢ်ဒ်ပယီၤ, ဖဲတၢ်အိၣ်လၢဟံၣ်ပူၤတအိၣ်ဘၣ်န့ၣ် တကဲတကဲတအိၣ်ဘၣ်, ဘၣ်သ့ၣ်သ့ၣ်န့ၣ် တနံၤညါအံၤ ပမ့ၢ်တနာ်ပသံကွၢ်သ့မီၢ်, ယကမျၢ်ပျၢ်သုလၢအဆိကတၢၢ်လီၤ. နီၢ်ဒီမါဝၤကဒဲကဒဲလၢတစှၤမၠါပူၤအိၣ်တဂၤဂၤလၢပဝဲနီၢ်ဒီမါဝၤအကျါ, မ့ၢ်တအိၣ်န့ၣ် ပှၤလၢအစှၤမၠါပူၤလၢနီၢ်ဒီမါဝၤသ့ၣ်တဖၣ်လၢပလဲၤသကိးတၢ်န့ၣ် ပှၤလၢအစှၤမၠါပူၤ ကတိၤတၢ်ကတၢ်ကစီၣ်ဖိတဆံးတက့ၢ်, မ့ၢ်အိၣ်န့ၣ်ယုၢ်ထီၣ်စု, ယယုၢ်ထီၣ်ပျၢ်သုစုလၢအဆိကတၢၢ်နီၤ. ယဲလၢမ့ၢ်တၢ်အိၣ်ဖှိၣ်သရၣ်တၢ်, ယယုၢ်ထီၣ်ယစုအဃိ တလိၣ်ဘၣ်န့ၣ်, နီၢ်ဒီမါဝၤလီၤန့ၣ်, ပှၤလၢတအံၣ်လိာ်အသးနီတဘျီန့ၣ်အိၣ်ဒၣ် ပှၤလၢကတိၤတၢ်တသ့လီၤ. တၢ်ဒီးလၢအသးပူၤန့ၣ်တဘၣ်. အဃိန့ၣ် ဟံၣ်ဒူၣ်ဃီဒီးကိးဖျၢၣ်ဒဲးန့ၣ် ယဆိကမိၣ် ဒ်စီၤယၤကိာ်ဒူၣ်ဖီထိဖိကဘၣ်လဲၤခီဖျိဝဲဒၣ်ကအိၣ်န့ၣ်လီၤ. အဃိန့ၣ် တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ် ပလဲၤတၢ်ဒ်အံၤဒ်အံၤဘျီန့ၣ် တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ် တစှၤဘၣ်စ့ၢ်ကီးန့ၣ်လီၤ. အဃိခရံာ်ဖိဟံၣ်ဃီဖိကလၢာ်လီၤ. ခရံာ်ဖိဟံၣ်ဃီဖိကလၢာ်လီၤအဃိသတး တနံၤညါအိၣ် ခရံာ်ဖိဟံၣ်ဃီဖိဝံၤလံ သုတမ့ၢ်ဝဲဒၣ်ဒ်န့ၣ်အဃိသတးန့ၣ် လၢအကတၢၢ်တဒုန့ၣ် ယတဟ့ၣ်လၢမတၤမးတၢ်ခွဲးတၢ်ယာ်ဘၣ်. ယက့ၤဟံးက့ၤဝဲဒၣ်ဒီးမ့ၢ်စ့ၢ်ကီးလါလဲၢ်ဃုန့ၣ် ပကမၤဃံးထီၣ်က့ၤ, ပကမၤဃံးထီၣ်က့ၤ ဖံးဖိဃီဖိအမုၢ်လံၢ်, ပကမၤဃံးထီၣ်က့ၤဟံၣ်ဖိဃီဖိအနီၢ်ဝံၣ် လၢအလီၤကျီသ့ၣ်တဖၣ် လၢပကလဲၤသကိးတၢ်ဆူညါ ခရံာ်ဖိဟံၣ်ဖိဃီဖိမ့ၢ်မုာ်မး ခဲကတလါကနုာ်လီၤဒၣ် ခရံာ်အိၣ်ဖျဲၣ်မး, နံၣ်ဃီမ့ၢ်မုာ်မး ကစၢ်ခရံာ်ခဲအိၣ်ဖျဲၣ်လီၤ. အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ် ပကမၤဃံးထီၣ်က့ၤ တၢ်လီၤကျီသ့ၣ်တဖၣ်လၢပတၢ်အိၣ်မူတၢတခါ, တၢ်ဂ့ၢ်တၢတခါ, လၢပကဝံၣ်ဃံးထီၣ်က့ၤပတၢ်အိၣ်မူလၢအလီၤကျီတဖၣ်လၢအမ့ၢ်ဒၣ် တၢ်အၢၣ်လီၤအီလီၤန့ၣ်လီၤ. တၢ်အၢၣ်လီၤအီလီၤ. တၢ်လၢပဝဲပကကဲထီၣ်နီၢ်ဒီမါဝၤအဂီၢ်န့ၣ် ပအၢၣ်လီၤတၢ်လၢကစၢ်ယွၤဒီးပှၤကညီမဲာ်ညါလီၤ. ဘၣ်သ့ၣ်သ့ၣ် ပမ့ၢ်မုၣ်ကနီၤဖိသၣ်ခွါအခါန့ၣ် ပတဆိကမိၣ်လၢပမါန့ၣ်အပိာ်ကပျဲပာ်ကပျဲနီတဂၤဘၣ်. ဖျီသးခါဒ်မ့ၢ်ဂံၢ်တၢ်ရှဲးလီၤ. ဘၣ်ဆၣ်လၢခံကဲထီၣ်ပံာ်ပာ်ရှဲးဒုးမၤတဘၣ်ဘၣ်. တၢ်မတၤမးတထံၣ်မှံဝဲဒၣ် အမါန့ၣ်ကဲအိၣ်သံဖးဘီၣ်ကံ ဖးဒိၣ်ကံ, မတၤမးတထံၣ်မှံနီတဂၤ. ဒီးအဝဲသ့ၣ်တဖၣ်စ့ၢ်ကီးဖျီသးခါန့ၣ် အိၣ်ဒၣ်ပိာ်ဒၣ်သရၣ်ခံလီၤ. သရၣ်တဲဘၣ်မုာ်ဒီးဘၣ်မုာ် ဘၣ်ခုၣ်ဒီးဘၣ်ခုၣ်လီၤ. အတဆိကမိၣ်နီတဂၤဘၣ်. အဃိသတးတၢ်ကတိၤအဂီၢ်န့ၣ် နမ့ၢ်သးကဟံးအဖိမုၣ်န့ၣ်ကွၢ်အမိၢ်, ဝဲပသးပ့ၤနီၣ်ကွၢ်တၢ်, အါတက့ၢ် ယဆိကမိၣ်ကဒ်သိးဒၣ် ပှၤကဒ်သိးဒၣ်ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်တနံၤညါအံၤန့ၣ် အၢၣ်လီၤ သရၣ်တဲအသိးအၢၣ်လီၤလီၤ. အဃိမ့ၢ်တဲဒ်အံၤသ့ၣ်နီၣ်ဒၣ်ဖုသရၣ်ဒိၣ်ယ့စှၤလီၤ. သးတၢ်မူပူၤန့ၣ် သးဖျီဘူးဒၣ်ပှၤတဒွဲလီၤ. သးဖျီဘူးဒၣ်ပှၤတဒွဲလီၤ. ဒီးသးအၢၣ်လီၤန့ၢ်အီၤ, သးဖျီတလါမးတပှဲၤဒၣ် ဟဲတဲသရၣ်နဖျီပှၤဘၣ် မၤန့ၢ်ပှၤလံာ်လီၤပှၤအံၤ, တၢ်လၢသရၣ်န့ၣ်သ့ဒၣ်ဖျီတၢ်လီၤ, မၤလံာ်လီၤပှၤအခွဲးတအိၣ်ဘၣ်. သးတဲဘၣ်မနုၤအဃိသုဘၣ်မၤလံာ်လီၤပှၤလဲၣ်. တဲသရၣ် နဒုးအၢၣ်လီၤအီလီၤယၤတၢ်အခါန့ၣ် အိၣ်လီၤမ့ၢ်ဘၣ်မုာ်မ့ၢ်ဂ့ၤ မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤလီၤ. တၢ်သးအံၤတဘၣ်ဘၣ်တမ့ၢ်ဧါ. အမါတၢ်သးအံၤထီၣ်ကိးမုၢ်နၤ, အဝဲစ့ညဲဃ့ဒၣ်လံာ်လီၤပှၤ. အဃိန့ၣ် တနံၤညါအံၤပဝဲဒီး ယဆိကမိၣ်န့ၣ် တၢ်အိၣ်ဖှိၣ်သရၣ်သးလံာ်လီၤပှၤမ့ၢ်အိၣ် ပှၤကဟဲဃ့လံာ်လီၤပှၤကိးမုၢ်နံၤလီၤ. ယဆိကမိၣ်န့ၣ် တၢ်တနီၤနီၤတဘျီဘျီနအိၣ်တၢ်မုၢ်ဂဲၤဆၢထၢၣ်ဃ့ၢ်နသးဖးယံၤမ့ၢ်မၤလဲၤဃ့ၢ်ဖျဲးဒ့တဘၣ်. တဘျီဘျီန့ၣ် ဟံၣ်ဖိဃီဖိတနီၤအစ့ည့ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ယတသ့ၣ်ညါသုကါဘၣ်နီၤ, ယထိၣ်ကွၢ်လၢယသးယတဲလီၤ. ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်လၢပဝဲဟံၣ်ဖိဃီဖိတုၤနီၢ်တဂၤဃီ ပာ်ဖှိၣ်သးလၢယွၤဒီးပှၤကညီမဲာ်ညါ ကဲထီၣ်တသံၣ်ဃီတသံၣ် တညၣ်ဃီလံန့ၣ် ကဘၣ်လီၤဖးတဘၣ်ဆိကမိၣ်လၢ အိၣ်ဒၣ်ပဘၣ်မၤတၢ်မနုၤလဲၣ်, မၤသီထီၣ်က့ၤ ပတၢ်အၢၣ်လီၤအီလီၤလၢ အၢၣ်လီၤဃာ်လၢအခီၣ်ထံး နသးပှၢ်ထီၣ်နာ်က့တဘၣ်လီၢ်လံၤဘၣ်, နပိာ်စၣ်ပျါနာ်က့တဘၣ်လီၢ်လံၤဘၣ်, ကဘၣ်မ့ၢ်ဒၣ် ပဘၣ်မၤသီတၢ်အီၤထီဘိန့ၣ်လီၤ. အဃိန့ၣ် တနံၤညါအံၤ စီၤယၤကိာ် အဝဲဒၣ်သ့ၣ်ညါလီၤသး, သ့ၣ်ညါလီၤသးလၢအတၢ်အိၣ်မူန့ၣ် မ့ၢ်ပှၤတဂၤလၢအတလၢပှဲၤဘၣ်. မ့ၢ်ပှၤတဂၤလၢအလီန့ၢ်တၢ်ဆိၣ်ဂ့ၤလၢအဝဲၢ်ခွါ, လီန့ၢ်တၢ်ဆိၣ်ဂ့ၤလၢအပၢ်, အဝဲဒၣ်သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤအဃိ အဝဲဒၣ်က့ၤဘၣ်ကွၢ်ဆၢၣ်မဲာ်ဝဲဒၣ် အမံၤပှၢ်လီန့ၣ်လီၤ. အဃိန့ၣ် ပကထံၣ်ဘၣ်အဝဲတၢ်အိၣ်မူလၢအလီၤဖျုး, အတၢ်အိၣ်မူလၢအလီၤဖျုးသ့ၣ်တဖၣ်အံၤလၢအမ့ၢ်ဒၣ်လီန့ၢ်တၢ်ဆိၣ်ဂ့ၤ လီန့ၢ်အပၢ်တၢ် လီန့ၢ်အဝဲၢ်တၢ် လၢခံတၢ်လီန့ၢ်အသးတမုာ်ဘၣ်. ဖဲန့ၣ်အဝဲသ့ၣ်ညါလီၤက့ၤအသး, တၢ်အိၣ်မူလၢအလီၤကျီအံၤန့ၣ် အဝဲဒၣ်ဂုာ်ကျဲးစၢးဃ့ၢ်ဟးထီၣ်လၢဟံၣ်ပူၤလီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ ပကထံၣ်ဘၣ်ဖဲ အဝဲဒၣ်ဂဲၤဆၢထၢၣ်ဃ့ၢ်ဖဲ 28 န့ၣ်, အဝဲဒၣ်ပျံၤဝဲဒၣ်အဝဲၢ်ခွါဒီးဂဲၤဆၢထၢၣ်ဃ့ၢ်လီၤ. ဂဲၤဆၢထၢၣ်ဃ့ၢ်ဝဲဒၣ်ဒီးလဲၤတုၤဝဲဒၣ်လၢတၢ်လီၢ်လၢပမ့ၢ်တဲဝဲဒၣ် borderline လံ, လၢနယ်စပ်လံ, မုၢ်နၤခီလံ ဟးတသ့လၢၤဘၣ်. ဖဲန့ၣ်အဝဲဒၣ်ဂဲၤဆၢထၢၣ်ဃ့ၢ်ဝဲဒၣ်ဒီး လဲၤမံဝဲဒၣ်လၢပှၢ်ဒီးတခၢၣ်ဝဲဒၣ်အခုတခၢၣ်ဖဲန့ၣ်အခါန့ၣ် အဝဲဒၣ်ကစၢ်ယွၤဒုးထံၣ်အီၤလၢတၢ်မနုၤလဲၣ်, ဃီတဘိဟဲပိာ်လီၤသး, ဒီးထံၣ်ဝဲဒၣ်မူခိၣ်ကလူးသ့ၣ်တဖၣ်ထီၣ်ထီၣ်လီၤလီၤ, ဒီးလၢဃီတခါအံၤအဖီခိၣ်န့ၣ် ကစၢ်အိၣ်ဝဲဒၣ်အဃိန့ၣ် တဲဝဲဒၣ် တၢ်လီၢ်တခါအံၤလီၤပျံၤမးလဲၣ်. ဒီးအဝဲသ့ၣ်ညါဝဲဒၣ် ကစၢ်ယွၤတဲအီၤအံၤမ့ၢ်ဝဲဒၣ်တၢ်မနုၤလဲၣ်, ယွၤအဟံၣ်လီၤ. အဃိအဝဲသ့ၣ်ညါဝဲဒၣ် ယဃ့ၢ်ပူၤဖျဲး လၢယတၢ်ကမၣ်အဃိဒုတသ့ဘၣ်. နီၢ်ဘၣ်သ့ၣ်သ့ၣ် တနံၤညါအံၤပဝဲသ့ၣ်တဖၣ် ပကအိၣ်ဒီးပတၢ်လီၤဖျီၣ်သ့ၣ်တဖၣ်, ပအိၣ်ဒီးပတၢ်လီၤကျီသ့ၣ်တဖၣ်အါမးလီၤ. ဒ်န့ၣ်အသိးဖံးဃီစ့ၢ်ကီး ပမ့ၢ်ဘၣ်ဘှီက့ၤန့ၣ် အိၣ်ဒီးတၢ်လၢအလီၤဆီၣ်သ့ၣ်တဖၣ်ကွဲးဒၣ်အါမးလီၤ. ဒ်ဒူၣ်ဖိထၢဖိတၢ်ဘူၣ်တၢ်ဘါ, တၢ်ဖးလံာ်စီဆှံ ပမ့ၢ်က့ၤကွၢ်က့ၤဒ် ကလီၤဆံးလီၤစှၤဝဲလၢပကဘၣ်မၤဃံးထီၣ်က့ၤဝဲဒၣ်အါမးလီၤ. တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်, တၢ်လၢ နိုင်ငံအစ အိမ်ထောင်ခ, တနံၤညါအံၤတၢ်ခဲလၢာ်န့ၣ် ဟဲသူၣ်လီၤသးလၢဟံၣ်ပူၤလီၤ. အဃိပဖိပလံၤသ့ၣ်တဖၣ်အံၤန့ၣ် ဒ်သိးအဝဲသ့ၣ်တဖၣ်ကမၤန့ၢ်ကစၢ်ယွၤန့ၣ် လၢဟံၣ်နမ့ၢ်တဘါစၢၤအီၤယွၤန့ၣ် အဝဲသ့ၣ်မၤန့ၢ်ကစၢ်ယွၤတသ့ဘၣ်. လၢလီၢ်မံခိၣ်နမ့ၢ်တဘါစၢၤအီၤယွၤန့ၣ် အဝဲသ့ၣ်တမ့ၢ်ကနၢ်ဟူကစၢ်ခရံာ်အဂ့ၢ်ဘၣ်. အဃိန့ၣ် ပတဲတၢ်ဒ်အံၤဒီး ပဘၣ်ဒုးသ့ၣ်နီၣ်ထီၣ်က့ၤ ပဝဲခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် တၢ်လၢအမၤအသးလီၤ. ဒီးတၢ်ဂ့ၢ်တခါအံၤဒုးသ့ၣ်နီၣ်ထီဘိလီၤ. တဘျီန့ၣ် ပှၤဟဲကိးယၤ တဲဒၣ်အမိၢ်တဲဟဲဘါယွၤလၢဟံၣ်, ဒီးလဲၤဘါယွၤလီၤ. တၢ်ဂ့ၢ်ဒၣ်ပတတဲဝဲဘၣ်. လဲၤတုၤလၢဟံၣ်ဘျီ တၢ်ဂ့ၢ်မနုၤလဲၣ်. တဲဝဲဒၣ်ဒ်ဒီး သရၣ်ဧၢဒီးကဆီဟါမၢ်, သရၣ်မ့ၢ်ဟဲဘါန့ၣ် အမိၢ်တဲဝဲဒၣ်ကက့ၤထံၣ်လီၤ. အဃိန့ၣ် သရၣ်မၢတဲဟဲပိာ်သရၣ်, ဟဲပိာ်ယခံ ယလဲၤ ဒီးနလဲၤဘျီဒၣ် တၢ်သရၣ်န့ၣ် မ့တမ့ၢ်ပှၤစဲးကသံၣ်န့ၣ် ကဘါယွၤလီၤ. ကဲကဲကဲ ဟဲပကဘါယွၤ, ပကဘါယွၤဒီးတၢ်လၢတဟးထီၣ်လၢယမဲာ်ချံပူၤန့ၣ် မ့ၢ်တၢ်မနုၤလဲၣ်န့ၣ်, ယတဲဟဲစိာ်လံာ်သးဝံၤ ဒီးလံာ်စီဆှံပကဘါယွၤ. ဖဲန့ၣ်အဟဲစိာ်န့ၢ်ယၤလံာ်သးဝံၤတခါန့ၣ်, ယတထံၣ်ဘူးလံာ်သးဝံၤဘူးန့ၢ် question နီတဘျီ. လံာ်သးဝံၤဖးဒိၣ်တဘ့ၣ်လၢအဝဲဒၣ်ဟဲစိာ်န့ၣ် အိၣ်ဒံးဒၣ်အခၢၣ်သး ဒီးယသံကွၢ်နလံာ်သးဝံၤအကပၤခံခါ တဲဖိသၣ်ဖီညၣ်လၢာ်လံ. အဆ့န့ၣ်တဂ့ၤ, လံာ်စီဆှံအီၤ, အလံာ်စီဆှံယဆိကမိၣ်ကမ့ၢ်လၢအဖုဖးဒိၣ်ဟ့ၣ်တ့ၢ်အီၤ, လံာ်စီဆှံန့ၣ် နတဖးအီၤယပှၢ်, ပှၢ်. အဘျီယသံကွၢ်သုဟံၣ်သုတဘါခီတၢ်ဘါ, တဲသရၣ်ဧၢ ဝဲပဟံၣ်န့ၣ် ကိးဖယါကိၣ်ဆူၣ်လီၤ. ဟါ, တဲသးသးဘါလၢတၢ်ဖီခိၣ် သးဝၤဘါလၢတၢ်ဖျး ဒီးသုဖိ ဖိဒံတဲတဘၣ်. အဃိန့ၣ် တနံၤညါအံၤဟံၣ်ဖိဃီဖိ လၢအဘူၣ်ယွၤဘါယွၤ ကိးလၢ morning devotion လၢအမ့ၢ်ဒၣ် evening devotion မၤမၤန့ၣ် ဖဲကဝံစၢၤဃ့လီၤဝဲဒၣ်လံာ်မံၤတါတဘျီန့ၣ် ပခရံာ်တၢ်အိၣ်ဖှိၣ်ပယါပၢနုာ်လီၤ. ပၢနုာ်အတံၤကၢ်တဘူၣ်ဘၣ်. ဟံၣ်ဖိဃီဖိလၢအဘါယွၤသၢဘျီအိၣ်ပှဲၤဆံးလဲၣ်. နယုၢ်ထီၣ်နစုယတခီတၢ်န့ၣ်လီၤ. ဟံၣ်ဖိဃီဖိလၢအဘါယွၤခံဘျီ မံၤဆူၣ်ဆူၣ်ကအိၣ်ဒၣ် ဆံဆဲၣ်ဒူၣ်ဒီးအဒူၣ် 20 အါတလီၤ. ဘါယွၤတဘျီအါစဲး တဘါယွၤတၢ်အိၣ်ဒ်န့ၣ်လီၤ. အဃိတနံၤညါအံၤန့ၣ် ခရံာ်ဖိဟံၣ်ဃီဖိကလၢာ်လီၤ. လါတလါညါအံၤမ့ၢ်ဝံၤလၢာ်လံ. ဘၣ်ဆၣ်လါတလါညါအံၤမ့ၢ်ဝံၤန့ၣ် ကဟဲပိာ်ထွဲအီၤ ကစၢ်ခရံာ်ကဟဲအိၣ်ဖျဲၣ်နီၤ, နဟံၣ်မ့တမုာ်ကစၢ်ခရံာ်တဟဲအိၣ်ဖျဲၣ်ဘၣ်. အဃိန့ၣ်တနံၤညါအံၤမၤဂ့ၤထီၣ်က့ၤ ဘၣ်ဃးဒီး ပတၢ်ရ့လိာ်ပသးဒီးကစၢ်ယွၤ, ပတၢ်ဘၣ်ထွဲဒီးပမါ, ပတၢ်ဘၣ်ထွဲဒီးပဖိ, အဂ့ၢ်ဒ်လဲၣ် ပကလဲၤသကိးတၢ်ဒ်သိးသိးအံၤန့ၣ်, ပသးမ့ၢ်တဃူတပိာ်န့ၣ် ပကလဲၤသကိးတၢ်ဒ်လဲၣ်. တၢ်ဒီသကိးဝဲဒၣ်ခံဂၤ လဲၤသကိးတၢ်လၢပှၢ်ကျါ, ဒီးတဲလီၤသးသပှၢ်ကတၢၢ် ပကထံၣ်တၢ်ကီတၢ်ခဲတၢ်အီၤ. အဃိန့ၣ် ပမ့ၢ်ထံၣ်န့ၣ် နဲလဲၤတဘၣ်ဃ့ၢ်တဂ့ၤနီၤ, ယဲစ့ၢ်ကီးယတဃ့ၢ်ဘၣ်, ပကတြီဆၢဒ်သိးသိး, အဝဲသ့ၣ်တဲဝဲဝံၤတၢ်သူဖးဒိၣ်ဖးဒိၣ်က့တဒုဟဲ, အဘျီတၢ်သူအီၤဒိၣ်န့ၢ်ဒံး အဝဲသ့ၣ်ဆိကမိၣ်ဒ်န့ၣ်, အဘျီပှၤလၢအပျံၤတၢ်န့ၣ်တဂၤဃ့ၢ်ဆၢဃ့ၢ်ထီၣ်လၢသ့ၣ်ခံ, အန့ၣ်တဂၤထီၣ်သ့ၣ်မၤတပာ်န့ၣ်, အဘျီအဝဲဒၣ်ဘၣ်မၤတၢ်ဘျဲမၤတဘၣ်ဖဲန့ၣ် သ့ၣ်နီၣ်ဝဲဒၣ်လၢအဖးဝဲဒၣ်လၢရွှေ့သွေးပူၤန့ၣ်, ဒီးတဲဒၣ်တၢ်သူ, ဒီးတၢ်မံၤလၢ်တနီၤန့ၣ် အဝဲသ့ၣ်တၢ်သံညၣ်န့ၣ် တအီၣ်ဝဲဘၣ်, အဘျီဝဲဒၣ်ထိၣ်မံနီၤသးဒ်သိးတၢ်သံန့ၣ်, တၢ်သူတဒုဟဲပာ်တရံးအီၤတဂီၤဝံၤတဂီၤ တဂီၤဝံၤတဂီၤဒီး အဝဲဒၣ်က့ၤ, ဖဲန့ၣ်အသကိးတဂၤထံၣ်ဝဲတၢ်သူတဒုက့ၤလီၤ ဟဲတဲဒၣ်, ဟ့ၣ်, ယထံၣ်တၢ်သူဖးဒိၣ်တဒုဟဲကဝီၤလၢနနၢ်ကပၤ, ဟဲကဝီၤလၢနနၢ်ကပၤတဂီၤခံဂီၤဒီးက့ၤ မ့ၢ်မၤကီနၤတၢ်မနုၤလဲၣ်. အတဲဝဲဒၣ် အတဲခူသူၣ်ယၤတၢ်ဒ်အံၤ, အတဲနၤတၢ်မနုၤလဲၣ်. တဲဝဲဒၣ်ဒ်အံၤ, နထံၣ်သကိးလၢအသးတတီဒီးနၤန့ၣ် လၢခံတဘၣ်လဲၤတၢ်ဒီးတဂ့ၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်, ပမ့ၢ်ပှၤ ပမ့မ့ၢ်ပဝဲနီၢ်ဒီမါဝၤဒ်ဆိကမိၣ်, တနံၤညါအံၤဒ်ပှၤလၢစ့လီဆီဒ်တအိၣ်ဝဲဒၣ်နီတဂၤပျၢ်လဲၣ်. ဘၣ်ဆၣ်တနံၤညါအံၤန့ၣ် ပကသ့ၣ်နီၣ်ထီၣ်က့ၤ ပတၢ်အၢၣ်လီၤအီလီၤဒီး ယတဲဒၣ်ဒ်ယထံၣ်စ့ၢ်ကီးလၢ တၢ်လၢဘၣ်ဃးဒီးကစၢ်ယွၤစ့ၢ်ကီးန့ၣ်လီၤ. တနံၤညါအံၤနၤဒီးနမါလၢနအဲၣ်, နၤဒီးနဟံၣ်ဖိဃီဖိလၢနအဲၣ်မး နတၢ်လီၤဖျုးနမ့ၢ်တဝံၣ်ဃံးန့ၣ်, နၤဒီးကစၢ်ယွၤအတၢ်လီၤဖျုးတမ့ၢ်နကဝံၣ်ဃံးနီတဘျီဘၣ်. အအံၤအနီၢ်ကီၢ်လီၤ. နၤဒီးနဟံၣ်ဖိဃီဖိအတၢ်လီၤဖျုးနမ့ၢ်တဝံၣ်ဃံးထီၣ်က့ၤန့ၣ်, နၤဒီးကစၢ်ယွၤအတၢ်အၢၣ်လီၤစ့ၢ်ကီး တမ့ၢ်နကဝံၣ်ဃံးဘၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး လၢပဟံၣ်ပူၤ, လၢပတၢ်ကရၢကရိအပူၤ, လၢပဒူၣ်ဖိထၢဖိအပူၤန့ၣ်, ပကဘၣ်မ့ၢ်ဖိသ့ၣ်တဖၣ်လၢ မၤဂ့ၤထီၣ်က့ၤ ပဟံၣ်ပဃီန့ၣ်လီၤ. ပမ့ၢ်မၤဂ့ၤဒီးတယံာ်ဘၣ်န့ၣ်, တၢ်ခဲလၢာ်ဒ်ကကဒံကဒါလီၤ. တၢ်ခဲလၢာ်ဒ်ကမ့ၢ်တစိၢ်လီၤ. ဘၣ်ဆၣ်တနံၤညါအံၤ တၢ်ဂၢၢ်တၢ်ကျၢၤအိၣ်ဝဲဒၣ်တခါ, မ့ၢ်ဒၣ်လံာ်မးသဲအဆၢဒိၣ် 5 အဆၢဖိ 18 လီၤ. မူခိၣ်ဒီးဟီၣ်ခိၣ်ကဒံကွံာ်ဝဲလီၤ. မ့မ့ၢ်ယကလုၢ်ကထါ ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, ပကပာ်သူၣ်ပာ်သး လၢတၢ်ဂ့ၢ်တခါအံၤန့ၣ်တက့ၢ်. မၤကပလဲၤလၢဖုဂီၤဖုဝါ ပလဲၤလၢဖုဂီၤဖုဝါဒီး ယထံၣ်ဘၣ် ပှၤသးပှၢ်သ့ၣ်တဖၣ်, ယထံၣ်ဘၣ်ပှၤမိၢ်ပၢ်သ့ၣ်တဖၣ် တုၤလၢဖိသၣ်သ့ၣ်တဖၣ်ဒၣ်လဲာ် ဟဲဟံးစုကွၢ်မဲာ်ယၤ, ကဲသရၣ်ဧၢ, ပဘါသကိးတၢ်ဒီးနၤလၢ line ဖီခိၣ်န့ၣ်လီၤ. မတၤသရၣ်န့ၣ် ဟီသရၣ်မုာ်မး, သရၣ်မတၤန့ၣ် ဟီသရၣ်မုာ်အံၤ, ယထံၣ်ဒီးယသးခုဒိၣ်မး, ဘၣ်ဆၣ်ပှၤတဲယၤအိၣ်တဂၤ, တဲသရၣ်ဧၢ, ဂီၤခီ down frame မး ဖဲနဘါထုကဖၣ် ယမိၢ်မံဘၣ်သးကိးမုၢ်အီၤလီၤ. အအံၤခါယကနၣ်တမုာ်, တဲဒၣ်ထဲနဘါထုကဖၣ်န့ၣ် ယမိၢ်မံဘၣ်သးကိးမုၢ်အီၤလီၤ. တဘျီဘျီယဆိကမိၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးလီၤ. ဒီးအအံၤမ့ၢ်တၢ်တခါစ့ၢ်ကီး တၢ်လၢကစၢ်ယွၤအကလုၢ်ကထါဒ်မ့ၢ်တၢ်တခါလၢပာ်ထီၣ်ထီပှၤကွၢ်, ဒီးယလဲၤပလဲၤဝဲဒၣ် ပတၢ်ပြၢတၢ်ပြၢဝံၤဒီးဟံၣ်ဖိဃီဖိတၢ်ဘါဝံၤန့ၣ်, ပဒီပုၢ်ဝဲၢ်ခွါကတူလ့သ့ၣ်တဖၣ်ဟဲသးကဲဃုထံၣ်ပှၤ, ဘၣ်ဆၣ်ခီဖျိလၢ ပတၢ်ဆၢတစီၣ်အဃိသတးန့ၣ် ဟဲတတုၤဘၣ်. ယလဲၤထံၣ်ဒီးပဒီပုၢ်ဝဲၢ်မုၣ်တဂၤလၢဘါသကိးတၢ်ဒီးပှၤ အဝဲဒၣ်ချိတ်ဆက်န့ၢ်ပှၤဒီး အန့ၣ် agent တဂၤ, ဘၣ်မနုၤလဲၣ် ယဆိကမိၣ်ဖိသၣ်သ့ၣ်တဖၣ်ဟဲအိၣ်ဖဲအါမးဘၣ်, က့ၤဒီးက့ၤတသ့, ဒီးအဝဲသ့ၣ်လဲၤအိၣ်ဖဲဒီးတမ့ၢ်အစ့ပ့ၤအဃိ ပဆိကမိၣ်ပသးကမၢအလဲၤဖံးလဲၤမၤတၢ်လၢထံဂၤကီၢ်ဂၤစ့ၢ်, ယလဲၤထံၣ်ဒီး agent တဂၤ ဒီးအဝဲဒၣ်ဒ်မ့ၢ်ဒၣ် Singapore agent, လဲၤထံၣ်ဒီးလၢမုၢ်နၤခီ ပလဲၤတုၤလၢ 9 နၣ်ရံၣ်, လၢအဝဲဒၣ်အိၣ်ဝဲဒၣ်လၢ hotel န့ၣ်, လဲၤကတိၤတၢ်ဒီးအီၤ မ့ၢ်တၢ်ကျဲကိးဒီးတဘိဘိဧါ လၢဖိသၣ်သ့ၣ်တဖၣ်အဂီၢ်, ဒီးအဝဲတဲတၢ်ဒ်ဂ့ၤမး, ဆိဒီး လၢခံန့ၣ် တဲဝဲဒၣ်ဒ်အံၤဒီး, သရၣ်ဧၢ, ဖိသၣ်လၢနကပျဲလီၤသ့ၣ်တဖၣ်အဂီၢ်ဒ်န့ၣ်, ယဲဒ်ယမၤန့ၢ်အီၤခဲလၢာ်သ့, နမ့ၢ်မၤန့ၢ်အီၤ passport ဝံၤလီၤ, ဘၣ်ဆၣ် အဝဲသ့ၣ်ကဘၣ်လီၤက့ၤယၤအကမၣ် 7 လါန့ၣ်လီၤ. ခဲယမၤန့ၢ်အီၤအဃိ ကဘၣ်လီၤက့ၤကမၣ် 7 လါ, ယဆိကမိၣ်တခါတဂၤတသ့ကဲကစီ, ဖိသၣ်အါတက့ၢ်လၢသးထံၣ်ဘၣ်န့ၣ်, တနီၤနီၤန့ၣ် သ့ၣ်နီၣ်ဟံၣ်သ့ၣ်နီၣ်ဃီဒီး က့ၤလီၤ 3 လါ, မ့မ့ၢ်ဒ်န့ၣ် နကလီၢ်က့ၤဧါ. ယဆိကမိၣ်ယကကဖီဝဲသး, ယဆိကမိၣ်သးဆိကမိၣ်ဖိသၣ်သ့ၣ်တဖၣ် လဲၤမၤလၢထံအကီၢ်ဘၣ်. ဘၣ်ဆၣ်ယထံၣ်ဘၣ်ဝဲဒၣ် လၢပတၢ်လဲၤရ့လိာ်မုာ်လိာ်ဘၣ် အဝဲဒ်တမ့ၢ်ပှၤခရံာ်ဖိဘၣ်. စီၤတၢ်လၢယမၤလိန့ၣ်တခါန့ၣ် ဖဲပကလဲၤကတိၤသကိးတၢ်ဒီးန့ၣ် တၢ်ဘၣ်ထွဲမုာ်ဒီးပှၤခရံာ်ဖိသ့ၣ်တဖၣ်အါမး, ဒီးမ့ၢ်ပှၤသ့ၣ်တဖၣ်လၢအကလုၢ်တီလီၤ. ဘၣ်ဆၣ်နဖိသၣ်သ့ၣ်တဖၣ်န့ၣ် နအမၤခါကဘူၣ်ဧါ. ဖဲဘျီန့ၣ် ဆိကမိၣ်က့ၤအံၤ ကိးဂၤဒဲးဒ်ဂၤ ယအမၤခါတဘူၣ်ဘၣ်. တနီၤနီၤအမိၢ်ပၢ်ဒၣ်လဲာ် တမ့ၢ်ယကသ့ၣ်ညါဘၣ်. အဃိန့ၣ် ယတဲသရၣ်မုၣ်ဧၢ, ယကဟဲက့ၤမၤ workshop မ့ၢ်ဝံၤမး ယကဆဲးသွဲၣ်က့ၤဒီးနၤလီၤ. အဃိန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် တနံၤညါအံၤ ပဝဲခရံာ်ဖိသးစၢ်လၢအဒိၣ်ထီၣ်လၢဟံၣ်ပူၤသ့ၣ်တဖၣ်ကိးဂၤဒဲး ပနာ်အီၤခဲလၢာ်တဘူၣ်ဘၣ်. အဂ့ၢ်ဒ်လဲၣ် တနံၤညါအံၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ဖိသၣ်ဒိၣ်ထီၣ်ဝဲဘၣ်လၢဟံၣ်ပူၤ ဘၣ်ဆၣ် တမၤန့ၢ်တၢ်သိၣ်တၢ်သီလၢကစၢ်အကလုၢ်ကထါသ့ၣ်တဖၣ် လ့ၤတံၢ်လ့ၤတီၤဘၣ်န့ၣ် ပတဲဝဲဒၣ်သ့န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဒၣ်ဖဲလံာ်လူၤကၣ်အဆၢဒိၣ် 19 အဆၢဖိ 17 န့ၣ် ကစၢ်ခရံာ်တဲဝဲဒၣ်တခါဒံး ပှၤလၢအသးတီလၢတၢ်မၤဆံးဆံးဖိအဖီခိၣ်န့ၣ် တၢ်ကဟ့ၣ်သါစ့ၢ်ကီး တၢ်မၤဖးဒိၣ်စ့ၢ်ကီးလၢတၢ်ကနၣ်န့ၢ်အီၤလီၤ. အဃိတနံၤအံၤပဟံၣ် လၢကစၢ်ယွၤဟ့ၣ်လီၤပှၤ လၢပဘၣ်ပၢဆှၢတနီၤဒ်ပၢ်, တနီၤဒ်မိၢ်, တနီၤဒ်မ့ၢ်ဖိအသိးန့ၣ် တနံၤညါအံၤ ပကမၤဂ့ၤထီၣ်က့ၤ ပတၢ်ဘၣ်ထွဲလိာ်ပသး ဒီးတၢ်အၢၣ်လီၤအီလီၤလၢပဝဲနီၢ်ဒီမါဝၤကဒဲကဒဲ, ဒီးဟံၣ်ဖိဃီဖိတၢ်ရ့လိာ်မုာ်လိာ်န့ၣ် ပကမၤဃံးထီၣ်က့ၤအီၤ, အဂ့ၢ်ဒ်လဲၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ပသးပှၢ်ထီၣ်ဘၣ်ဆၣ် ပတၢ်အဲၣ်သုတပှၢ်တဂ့ၤ. ပဖုသရၣ်မူလၢာ် အတၢ်ကွဲးလၢဒုးသ့ၣ်နီၣ်ပှၤထီဘိန့ၣ်မ့ၢ်တၢ်မနုၤလဲၣ်. အဝဲသ့ၣ်မ့ၢ်ပှၤလၢအဒိးတ့ဒိးဖျီသးလၢယွၤဒီးပှၤကညီမဲာ်ညါလီၤ. အသးပှၢ်လံ. ဒီးဖဲတဘျီန့ၣ်သရၣ်မူလၢာ်န့ၣ် အဝဲဒၣ်လဲၤဝဲဒၣ်လၢ mission ဟဲက့ၤဝဲဒၣ်, ဟဲက့ၤဝဲဒၣ် ဒီးဖဲအဝဲဒၣ်ဟဲက့ၤန့ၣ်ထံၣ်လၢအမါန့ၣ်အိၣ်တဆူၣ်ဘၣ်. ဒီးတံၤသကိးမုၣ်တဂၤအံၤန့ၣ် အဝဲဒၣ်ကတိၤသကိးတၢ်ဒီး တချုးက့ၤန့ၣ် အသကိးမုၣ်တဂၤအံၤန့ၣ် ပာ်တ့ၢ်န့ၢ်အီၤဆီဒံၣ်သၢဖျၢၣ်, ဒီးပကထံၣ်ဘၣ်သရၣ်မူလၢာ်အမါန့ၣ် တဲဝဲဒၣ် တံၤသကိးမုၣ်ဧၢ, နပာ်ဟ့ၣ်တ့ၢ်ယၤဆီဒံၣ်သၢဖျၢၣ်အခီပညီလၢ နၤဒီးယၤပမ့ၢ်တံၤသကိး, နၤဒီးယၤပအဲၣ်လိာ်ကွံလိာ်ပသး, အက့မ့ၢ်လၢနဆီဟံၣ်ဆီဃီအဃိ ပတၢ်အဲၣ်တယီဘၣ်. အဃိန့ၣ် ယအဲၣ်ဒံးဒၣ်နၤဒ်သိးမဲာ်ညါ ယတံၤသကိးအသိးလီၤ. အဃိသတးန့ၣ် ဆီဒံၣ်သၢဖျၢၣ်အခီပညီန့ၣ် I love you, ယအဲၣ်ဒံးဒၣ်နၤလီၤ. ဖဲန့ၣ်သရၣ်မူလၢာ်န့ၣ် အဝဲဒၣ်တက့ၤထီၣ်လၢဟံၣ်ဖီခိၣ်လၢၤဘၣ်, လဲၤဃ့ၢ်ဝဲဒၣ်လၢစ့ပူၤ, ဟဲက့ၤပှ့ၤဆီဒံၣ်ယဲၢ်ဖျၢၣ်, ဒီးအဝဲဒၣ်က့ၤဟ့ၣ်ဝဲဒၣ်အမါ, ဒီးစံးဝဲဒၣ် အမါဘျီ အမါန့ၣ်က့ၤဟ့ၣ်ဝဲဒၣ်အမါဘျီ အမါန့ၣ်တဲ မူကဆီဒံၣ်သၢဖျၢၣ်ဒ်ယနၢ်ပၢၢ်, ဆီဒံၣ်ယဲၢ်ဖျၢၣ်အခီပညီမလဲၣ်, နတံၤသကိးမုၣ်လၢနရ့ဒီးအီၤ, ယဲယၤယမ့ၢ်ပှၤလၢအၢၣ်လီၤတၢ်ဒီးနၤ လၢယွၤဒီးပှၤကညီအမဲာ်ညါအဃိန့ၣ်, တနံၤညါအံၤယဲတမံၤ I love you so much, ယအဲၣ်ဒၣ်နၤထီဘိလီၤ. အဃိသရၣ်မူလၢာ်ဟ့ၣ်ကူၣ်ပှၤတၢ်အိၣ်တခါ, တဲဒၣ်တၢ်လၢနီၢ်ဒီမါဝၤန့ၣ် ကဘၣ်လီၤဂာ်ဒီး ကဘၣ်လီၤဂာ်ဒီးတၢ်မနုၤလဲၣ်, ကထံပီၣ်လၢပအီၣ်လၢအစီၣ်လၢဘိၣ်, ပတမၤဒ်တသ့ဆၢဘၣ်, ယံာ်ထီၣ်န့ၣ်ဘၣ်မနုၤလဲၣ်, ကဘၣ်ဆၢထီၣ် ဆၢထီၣ် ဆၢထီၣ် ဆၢထီၣ်, ဘၣ်ဆၣ်ဟံၣ်တနီၤနီၤန့ၣ် ဂၤအီၣ်ဝဲဒၣ်လၢအခီၣ်ထံးဘၣ်လၢဘိၣ်ဟီ, ယံာ်ထီၣ်ဘျီဘျါလီၤ ဘျါလီၤ ဘျါလီၤ ယဝဲၢ်ကွၢ်တဲဒၣ်တၢ်အိၣ်တခါ, တဲဒၣ်သးလဲၤဘၣ်လၢမုၢ်ဂၤတဂၤန့ၣ် ဟံၣ်လီၤတဲဒၣ် ဖိဒိၣ်ခွါ အဖံမံသံကဟဲခူၣ်လီၤဖံနီၤ, တၢ်တဲမ့ၢ်, နာ်က့နဘၣ်သ့ၣ်နီၣ်တခါ, တဘၣ်လဲၤခူၣ်လီၤလၢနဖုတၢ်သွၣ်ခိၣ်ကပၤတဂ့ၤ, ဟ့, ဘၣ်မနုၤအဃိနတအဲၣ်ဒိးသံဒ်သိး, တဲသးပီလၢ အအိၣ်မူဒံးအခါဘၣ်အသံတၢ်တမိၣ်ပီလၢသးသး, အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် တနံၤညါအံၤ ပကမၤသီထီၣ်က့ၤ ပတၢ်အၢၣ်လီၤမၤဃံးထီၣ်က့ၤ ပတၢ်အၢၣ်လီၤသ့ၣ်တဖၣ် လၢကစၢ်ယွၤ ဒီးပှၤကညီမဲာ်ညါလၢပၢၢ်လီၤတၢ်န့ၣ် ခဲအံၤမ့ၢ်ယံာ်ဘၣ်ဆၣ် ပကဝံၤဃံးထီၣ်က့ၤအီၤ ဒ်လၢပအၢၣ်လီၤသီသီအခါအသိးန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ် လၢပကဝံၤဃံးထီၣ်က့ၤအီၤန့ၣ် မ့ၢ်ဒၣ် ဝံၤဃံးထီၣ်က့ၤ တၢ်သ့ၣ်ညါတၢ်ဘျုးတၢ်ဖှိၣ်လီၤ. ဝံၤဃံးထီၣ်က့ၤ တၢ်သ့ၣ်ညါတၢ်ဘျုးတၢ်ဖှိၣ်လီၤ. ထါစံးထီၣ်ပတြၢၤ 103 အဆၢဖိ 2 န့ၣ်သိၣ်လိပှၤလၢတၢ်မနုၤလဲၣ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တနံၤညါအံၤ ယသ့ၣ်နီၣ်ထီၣ်က့ၤ ဖဲပဆံးဒံးအခါန့ၣ် ပပၢ်န့ၣ် အဝဲဒၣ်မ့မ့ၢ်လၢပမိၢ် birthday အဝဲဒၣ်တဲပှၤတနံၤအံၤသုမိၢ် birthday လဲၤလဲၤနမူသုမိၢ်တဂၤတဘီတဂၤတဘီတဂၤတဘီ ဒီပုၢ်ဝဲၢ်ဂၤ 10 န့ၣ်, မ့ၢ်တုၤလၢအမိၢ် birthday န့ၣ် ပဝဲသ့ၣ်တဖၣ် လဲၤနမူအမိၢ်တဂၤတဘီဒီး မၢပတဲဒၣ်တၢ်ဘျုး, အမိၢ်တၢ်ဘျုးလၢနိၣ်ဖျၢၣ် ပဘၣ်လဲၤတဲအီၤဒ်န့ၣ်, အက့ဒ်ပတမၤလၢၤဘၣ်န့ၣ်, စီၤတၢ်လၢယအဲၣ်ဒိးတဲန့ၣ် မ့ၢ်တၢ်လၢပဘၣ်မၤအီၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲနီၢ်ဒီမါဝၤကဒဲကဒဲစ့ၢ်ကီး ပကဘၣ်ပာ်သူၣ်ပာ်သး သးပ့ၤနီၣ် စံးထီၣ်ပတြၢၤလိာ်ပသးတဂ့ၤ. သးပ့ၤနီၣ်စံးထီၣ်ပတြၢၤလိာ်ပသးတဂ့ၤ. အဂ့ၢ်ဒ်လဲၣ် တနံၤညါအံၤ အဝဲလၢပဂီၢ် ညိကွံာ်တၢ်ခဲလၢာ်အသိးန့ၣ် ပဝဲစ့ၢ်ကီး ပအဲၣ်အီၤအဃိန့ၣ် မ့ၢ်တၢ်လၢပလဲၤသကိးတ့ၢ်တၢ်ဒ်သိးသိးလံအဃိန့ၣ် တနံၤညါအံၤသးပ့ၤနီၣ် စံးဘျုးလိာ်သကိးပသး နီၢ်ဒီမါဝၤကဒဲကဒဲတဂ့ၤ. ဖိသၣ်တဂၤလဲၤဆှၢဝဲဒၣ်တၢ်မၤ လဲၤဆှၢဝဲဒၣ်တၢ်မၤ, ဒီးအ manager န့ၣ် သဘောကျအီၤဒိၣ်မး, နသးစၢ်စၢ်ဖိလၢနမၤန့ၢ်ဝဲဒၣ် certificate အါမးလီၤ. နမၤန့ၢ်ဝဲဒၣ် certificate အါမးလီၤအဃိသတးန့ၣ် မ့ၢ်နပၢ်န့ၣ်မ့ၢ်သထ့ဧါ, တဲယပၢ်န့ၣ်သံလၢယအိၣ် 3 နံၣ်ဒဲးဘၣ်. ဒီးနမိၢ်အီၤ ယမိၢ်န့ၣ်ဟးဆှံးဒၣ်ပှၤတၢ်လီၤ. မ့ၢ်တဲနမိၢ်ဒုးလီၤကမၢကမၣ်မနုၤညါ, ယတချုးခးနၤတၢ်မၤန့ၣ် ယတချုးခးနၤတၢ်မၤန့ၣ် က့ၤဖီၣ်ကွၢ်နမိၢ်စုအီၤ. ဘၣ်မနုၤလဲၣ် နစုကပုလုၢ်ဖိလီၤ, နက့ၤဖီၣ်ကွၢ်နမိၢ်စုအီၤ, ကမစ့ၢ်ဟဲ. ဒီးအဝဲဒၣ်က့ၤဒီးဖဲအမိၢ်ဆှံးတၢ်အခါန့ၣ် အဝဲဒၣ်က့ၤဖီၣ်ဘၣ်ဝဲဒၣ်အမိၢ်စုဘျီန့ၣ် အမဲာ်ထံန့ၣ်လီၤဘၣ်သး. အမိၢ်နစုတခါမ့ၢ် အိၣ်ဝဲဒၣ်ဒီးဆးပၠးအီၣ်အလီၢ်ပီ, ဒီးကၠါပသ့ၣ်အီၤ ဝံၤတတဲတၢ်လီၢ်တနီၤန့ၣ် ကဲထီၣ်မးအသၣ်ထီၣ်ဘၣ်အသးလီၤ. အဝဲဖီၣ်ဘၣ်ဘျီန့ၣ် အမဲာ်ထံမဲာ်နိလီၤ, သ့ၣ်ညါဝဲဒၣ်အီၤ ဒ်သိးယစုကကပုာ်အဂီၢ်, ဒ်သိးယကမၤန့ၢ် certificate အဂီၢ်န့ၣ် ယမိၢ်န့ၣ် အဝဲဒၣ်တူၢ်ပသ့တၢ်ခဲလၢာ်လီၤ. တကးဒံးဘၣ်န့ၣ် တဘျီဘျီန့ၣ် ယဲယတဲအမိၢ် ယကျူရှင်အိၣ်, ဘၣ်ဆၣ်ယဟးလိာ်ကွဲဒၣ်ဒီးယတံၤသကိးသ့ၣ်တဖၣ်, ယဟးလိာ်ကွဲဒၣ်ဒီးယတၢ်အဲၣ်တီသ့ၣ်တဖၣ်, ယတဲယကျူရှင်ဒီး ယဟဲက့ၤလီၤ. ဖဲန့ၣ်အဝဲသ့ၣ်နီၣ်လီၤက့ၤအသး, ယမ့ၢ်တၢ်ခဲအံၤ အိၣ်ဒၣ်လၢယမိၢ်အတၢ်ညိကွံာ်အသးလီၤ. အဃိသတးန့ၣ် ဂီၤခီတနံၤန့ၣ် လဲၤတုၤဝဲဒၣ်လၢ manager အရူန့ၣ်, ဖဲ manager သုကွၢ် နက့ၤဖီၣ်နမိၢ်အစုဝံၤလံဧါန့ၣ်, အဝဲဒၣ်တဲတၢ်ကတိၤမးတထီၣ်လၢၤဘၣ်. အဝဲဒၣ်အမဲာ်ထံပှဲၤ အမဲာ်ပှဲၤဒီးအမဲာ်ထံဒီး manager တဲဒၣ်, ယသးလီပှၤဒ်သိးနၤလၢသ့ၣ်ညါစ့ၢ်ကီးအမိၢ်အဘျုးအဖှိၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် နီၢ်ဒီမါဝၤစ့ၢ်ကီး နီၢ်ပလဲၤသကိးတၢ်, ဖိသ့ၣ်ညါမိၢ်ပၢ်အဘျုးအဖှိၣ်သိး နီၢ်ဒီမါဝၤကဒဲကဒဲ, ပဘၣ်ပတြၢၤလိာ်ပသး. ယသ့ၣ်နီၣ်ထီၣ်က့ၤသရၣ်တဂၤ တဲသးမါန့ၣ် ထီဘိသးပတြၢၤလီၤ. ဒီးဖဲသးပတြၢၤအခါန့ၣ် နဃ့အီၣ်မ့ၤ အဝဲဒၣ်ဖီလၢမဲာ်နံၤကမှံလီၤ. နဃ့တၢ်မနုၤလဲၣ်ဒီး အဝဲဒၣ်မၤန့ၢ်နၤအသးဖှံန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး တုၤလၢပတၢ်လဲၤဖိယံာ်ထီၣ်တဆဲးဘျီန့ၣ် တၢ်ဖိသ့ၣ်တဖၣ်အံၤမၤဝဲဒၣ်အသးန့ၣ်လီၤ. နၤတဂၤမ့ၢ် ယမ့ၢ်တဲနၤန့ၣ်ဒ်လီၤ, ခံဘီဒီးသၢဘီလီၤ. တဘျီဘျီန့ၣ် တၢ်ကီတၢ်ခဲအိၣ်ထီၣ်သးသ့န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး, ယဲစ့ၢ်ကီးက့ၤ ယစးမၤထီၣ်က့ၤတၢ်ဖိတခါန့ၣ် ယမၤဒ်အါတန့ၢ်အီၤ, ယဲယတၢ်ခါတမ့ၢ်တၢ်ဟ့ၣ်သါယၤကဲၣ်ဆိး, ပှၤတနီၤမၤဝဲသ့, အမါအဲၣ်မၤအဲၣ်အီၤလီၤ. အဃိအါတက့ၢ်ခဲအံၤဒ်သိး ယဲယမါစ့ၢ် အဝဲစိတ်ဝင်စားဝဲဒၣ် အီကံအီကၤသ့ၣ်တဖၣ်အံၤ, ဒီးအဝဲဒၣ်ပှ့ၤန့ၢ်အီကံသ့ၣ်တဖၣ်အံၤန့ၣ် အဝဲဒၣ်အါတက့ၢ်ဆ့ၣ်ပှၤ, မ့ၢ်တဲဒၣ် ကၤထီၣ်, ယဲယတကၤ, ယတကၤ ယကွၢ်လၢအိၣ်ဘှံးန့ၣ်ဘၣ် ယကၤထီၣ်ဒီး အမနုၤမးတစိၢ်ပတနါစိၤကၤ, လၢခံလီၤ အဝဲမ့ၢ်တဲကၤထီၣ် ယကၤထီၣ် အသးမံအဒီးဘၣ်ပှ့ၤန့ၢ်ဝဲလၢအတိၢ်ဒံး, ဒီးအဝဲဒၣ်ဖဲပကၤထီၣ်န့ၣ် အသးမံန့ၣ်လီၤ. မၤကတနံၤ အဝဲဒၣ်အ phone တဖျၢၣ်ကဲထီၣ်သးဒ်လဲၣ်တဲဘၣ်, သူက့ၤဝဲတန့ၢ်လၢၤ. အဘျီန့ၣ် ယကွၢ် ယကဘၣ်မၤကီ ယမါ surprise တခါခါ, ဘျီယတဲပဒ့မနီၤ လဲၤပှ့ၤန့ၢ်, ဟဲက့ၤဘျီပဟ့ၣ်အီၤ, အအံၤလိာ်နဂီၢ်, ဖဲန့ၣ်ဘျီန့ၣ် တဲဘၣ်နဟ့ၣ်ဘၣ်ထဲလဲၣ်, ပတဲအိၣ်နဂီၢ်ဒ်ဖဲန့ၣ် တၢ်အဂ့ၤကတၢၢ် တၢ်ပမါအိၣ်လီၤတဂၤလီၤန့ၣ် ပဟ့ၣ်အီၤတၢ်အဂ့ၤကတၢၢ်လီၤ, နသးလီနမါပှဲၤဒ်လဲၣ်, တလီၤကဲ, အီၤအိၣ်တဂၤလဲၤတဲအီၤမၤသးကမၣ်လီၤ, ဆိုတော့န့ၣ် အခီပညီန့ၣ် ပဟ့ၣ်အီၤဘျီန့ၣ် တဲဝဲဒၣ် အပှ့ၤဖးဒိၣ်ညါသၢ အီ ပမ့ၢ်ပမါပ့ၤတၢ်ဂ့ၤကတၢၢ် မၤမနုၤဃိနမၤအပှ့ၤဖးဒိၣ်လၢပစၢ်တလ့စ့, ဖဲန့ၣ်လီၤန့ၣ် ယတဲအီၤဒီးပဟ့ၣ်တၢ်အဂ့ၤကတၢၢ်တဂ့ၤ, နာ်က့လၢယသ့ၣ်ညါမ့ၢ် ပဟ့ၣ်အီၤတၢ်အဂ့ၤကတၢၢ် အဝဲဒၣ်မ့ၢ်တဲဒၣ်လၢမဲာ်ညါန့ၣ် လၢလီၢ်ခံကသးခုခူသူၣ်ဝဲမ့ၢ်, အဃိသတးန့ၣ် တနံၤညါအံၤတုၤပဝဲသ့ၣ်တဖၣ် နီၢ်ဒီမါဝၤ ကဒဲကဒဲပစံးထီၣ်ပတြၢၤလိာ်ပသးန့ၣ် ပဝဲသ့ၣ်တဖၣ် ပမ့ၢ်လီၤဘှါနာ်က့ထဲလဲၣ်ထဲလဲၣ်ဘၣ်မနုၤ တၢ်လဲၤသကိးတၢ်ဆူညါအိၣ်ဒီးတၢ်ပတြၢၤထီၣ်ပသးအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ဘၣ်မၤလိ, ယဲယမၤလိတၢ်လၢယမိၢ်ယပၢ်အိၣ်န့ၣ်, တၢ်လၢယပၢ်န့ၣ်အနၢ်တဟူတၢ်, အဝဲဒၣ်မဲာ်ညါဒ်ပှၤအနၢ်ဟူတၢ်လီၤ, လၢခံအနၢ်တအၢ လၢလဲၤမၤတၢ်သးခုကစီၣ်လၢ လဲၤထီၣ်တၢ်သးခုကစီၣ်လၢမုၢ်သဲးဝံၤဒီးဟဲက့ၤန့ၣ် အဝဲအနၢ်န့ၣ်တနၢ်ဟူတၢ်ဂ့ၤလၢၤ ဘၣ်ဆၣ်အမိၢ်န့ၣ်နၢ်ပၢၢ်ကကနန အိၣ်သံပၢ်န့ၣ်အိၣ်လီၤတနၢ်ဟူတၢ်တခါလီၤ, သူၣ်ဂ့ၤသးဝါမၤန့ၢ်သုတၢ်ခဲလၢာ်ခဲဆ့လီၤ. အအံၤမ့ၢ်ဝဲဒၣ်အမိၢ်အလဲၤစွဲလီၤ. မ့မ့ၢ်အပၢ်န့ၣ် ထီဘိန့ၣ်တဲ အိၣ်သုမိၢ်မး တနံၤတနံၤသုကြၢးစံးဘျုးအီၤကိးဂၤဒဲးလီၤ. အဂ့ၢ်ဒ်လဲၣ်, နကွၢ်ဆှံနံၤသုတၢ်ဖီနံၤသုတၢ်ခဲလၢာ်ခဲဆ့. အဃိန့ၣ်ပထံၣ်ဘၣ် အဝဲသ့ၣ်တဖၣ်ထီဘိပတြၢၤသးလဲၤဒီးယသ့ၣ်နီၣ်ထီၣ်က့ၤဖဲအပၢ်သံ အမိၢ်န့ၣ်, ဖဲအပၢ်သံန့ၣ် အအံၤပဒီပုၢ်ဝဲၢ်ကိးဂၤဒဲးနၢ်ဟူတဲဝဲဒၣ်ဒ်လဲၣ်, တမ့ၢ်မးပတအဲၣ်လီၤပသးအဃိနပၢ်သံန့ၣ်, ပအဲၣ်လီၤပသးကစီဒီ ဘၣ်ဆၣ်ကစၢ်ယွၤကိးက့ၤအီၤဒ်သးသးမံမး လၢအပၢ်သံဆၢကတီၢ် တၢ်ကတိၤလၢအသီၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်စံးဘျုးလိာ်ပသးကဒဲကဒဲ, ပဘၣ်မၤဘျုးလိာ်ပသးကဒဲကဒဲ, အဒိၣ်ကတၢၢ်ဒ်တနံၤအံၤကစၢ်ယွၤလီၤနၤဧၢ, ကစၢ်ယွၤလၢမၤဘျုးပှၤတဂၤအံၤန့ၣ်, တနံၤညါအံၤတုၤတၢ်ဆၢကတီၢ်ခဲအံၤထံး, မ့ၢ်ပဟ့ၣ်အီၤလၢတၢ်ဂ့ၤတခါခါ, လၢတနံၤညါအံၤကစၢ်ယွၤလၢအညိကွံာ်တၢ်ခဲလၢာ်လၢပဂီၢ်လံန့ၣ်, မ့ၢ်ပဟ့ၣ်အီၤတခါခါ, ပကြၢးစံးဘျုးကစၢ်ယွၤ, ယၡါယၤအဆၢဒိၣ် 46 အဆၢဖိ 2, 3, 4 န့ၣ် တဲဝဲဒၣ်ဒ်လဲၣ်, ယဲဒၣ်အံၤမ့ၢ်ကစၢ်လၢအဆှၢနၤလၢမိၢ်ဒၢလီၢ်ပူၤလံၤလံၤ, တုၤလၢသုခိၣ်ဝါသးပှၢ်န့ၣ်လီၤ. ယမ့ၢ်ကစၢ်အဝဲန့ၣ် ယတဆီတလဲဘၣ်. အဃိတနံၤညါအံၤပဝဲသ့ၣ်တဖၣ် တၢ်အိၣ်သးတၢ်မၤသးခဲအံၤန့ၣ် ပမ့ၢ်ထိၣ်ကွၢ်က့ၤ ဒ်သိးယမိၢ်စဲးဖိန့ၣ် တဲလီၤလၢဧၢ, အခဲအံၤမ့ၢ် ပကသန့ၤပသးန့ၣ် ကစၢ်ယွၤအပျ့ၤမတၤမးတအိၣ်လၢၤဘၣ်မ့ၢ်, ပဝဲလၢအိၣ်လၢတီအူဝံစ့ၢ်ကီး မ့ၢ်ဒၣ်တၢ်တမံၤဃီလီၤ. အပူၤကွံာ်ခံသီသၢသီန့ၣ် ပမ့ၢ်ကနၣ်ကွၢ်ဒၣ်တၢ်မနုၤလဲၣ်, ဘၣ်သ့ၣ်တဖၣ် မၤသးဟူထီၣ်ဂဲၤထီၣ်တစဲး ပှၤလဲၤထုးထီၣ်ပသ့ၣ်စ့တၢ်စံၣ်အီၤ နာ်က့ဝဲဒ်ပတလဲၤထုးထီၣ်ဘၣ်န့ၣ် ယတဲယမါနီၤ ပှၤပျုၢ်လါဒ်တမ့ၢ်ပကပာ် တၢ်ပစ့မးတၢ်အါပသ့ၣ်လၢဘၣ်န့ၣ်, ဒီးတကးဒံးဘၣ် နကသန့ၤနသးလၢသဝီသးပှၢ်န့ၣ် တၢ်လီၢ်တနီၤနီၤသဝီသးပှၢ် မတၤမးတအိၣ်လၢၤ မတၤမးတအဲၣ်ဒိးမၤသဝီသးပှၢ်လၢၤ. အဃိန့ၣ် တနံၤညါအံၤန့ၣ် နသးသန့ၤနသးလၢတၢ်မနုၤလဲၣ်. ကစၢ်ယွၤအပျ့ၤမတၤမးတအိၣ်ဘၣ် လၢပကသန့ၤပသးလၢအီၤအဃိန့ၣ် တနံၤညါအံၤကစၢ်ယွၤမ့ၢ်တဲဒၣ်လဲၣ်, ယမ့ၢ်ကစၢ်တဂၤလၢဆှၢသုတုၤလၢသုခိၣ်ဝါသးပှၢ် အဝဲတဆီတလဲဘၣ်အဃိ တနံၤညါအံၤမ့ၢ် လံာ်စီဆှံတၢ်သးပ့ၤနီၣ်ကစၢ်ယွၤအဘျုးတဂ့ၤ. အဃိတနံၤညါအံၤပတၢ်အိၣ်မူပကလဲၤတၢ်ဆူညါန့ၣ် ပကသ့ၣ်နီၣ်က့ၤ စီၤပၤယဟိၤၡဖး, စီၤပၤယဟိၤၡဖးဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဒိၣ်ကတၢၢ်န့ၣ် အဝဲဒၣ်ဃၣ်အမဲာ်ဆူကစၢ်ယွၤ အခဲစ့ၢ်ကီးတၢ်ဆၢကတီၢ်ဘၣ်ဝဲဒၣ်လၢပဟံၣ်ဖိဃီဖိကဃၣ်အမဲာ်ဆူကစၢ်ယွၤ ခီမါကစးထီၣ် ခီမါကစးထီၣ်ဃၣ်က့ၤပမဲာ်ဆူကစၢ်ယွၤ မ့ၣ်အူဟဲဂ့ၤတဲဂ့ၤဃၣ်မဲာ်လၢကစၢ်ယွၤ, တၢ်အိၣ်သးမုာ်ဂ့ၤတမုာ်ဃၣ်ပမဲာ်ဆူကစၢ်ယွၤ, အဂ့ၢ်ဒ်လဲၣ် စီၤပၤယဟိၤၡဖးတၢ်အိၣ်သးတမုာ်ဘၣ်. ဘၣ်ဆၣ်အဝဲဒၣ်အသးမုာ်ဝဲလၢဃၣ်မဲာ်ဆူကစၢ်ယွၤဒီး ပကထံၣ်ဘၣ်တၢ်မၤအသးဒ်လဲၣ်န့ၣ်, ကစၢ်ယွၤလၢနကိးထီၣ်န့ၣ် မ့ၢ်ကစၢ်ယွၤတဂၤလၢအိၣ်ဒီးတၢ်သ့တၢ်လၢာ် မုၢ်ကသရၣ်မုၣ်ဘါထုကဖၣ်, ကစၢ်ယွၤန့ၣ်ဒိၣ်န့ၢ်ဒံးတနံၤညါအံၤတၢ်ကွၢ်ဆၢၣ်မဲာ်လၢအိၣ်ဒီးပှၤဒီးကဟဲဒံးသ့ၣ်တဖၣ်လီၤ. အဃိန့ၣ်ပကထံၣ်ဘၣ်ဒၣ် ကစၢ်ယွၤအၢၣ်လီၤတၢ်ဒီးဒ်လဲၣ်, စီၤပၤယဟိၤၡဖးဧၢ ကိးတဂ့ၤ, ပျံၤတၢ်တဂ့ၤ, ဒုၣ်ဒါလၢသုကဘၣ်ဒုးအီၤခဲအံၤန့ၣ် စစ်မှုသည် သင်တို့တၢ်မဟုတ်, ဘုရားသခင်၏တၢ်ဖြစ်တယ်, the battle is belong to me, တၢ်ဒုးသုအံၤတဘၣ်ဃးက့ၤဒီးသုဘၣ်. စးထီၣ်ဖဲပဃၣ်ပမဲာ်လၢကစၢ်ယွၤ, အဃိန့ၣ်ကစၢ်ယွၤအံၤန့ၣ် အိၣ်ဒီးတၢ်အၢၣ်လီၤတခါဒီးစီၤပၤယဟိၤၡဖး လဲၤထီၣ်ဆူတၢ်မဲာ်ညါ, ဒီးကတဲာ်ကတီၤပှၤသးဝံၣ်တၢ် ပှၤသးဝံၣ်ခွါယွၤသ့ၣ်တဖၣ် အခီပညီန့ၣ် ကစၢ်ယွၤန့ၣ်ဘၣ်သး အဝဲဒၣ်ဆှၢပှၤ, ဆှၢပှၤလၢအတၢ်လဲၤတၢ်လၢမဲာ်ညါအံၤန့ၣ် ပဝဲသ့ၣ်တဖၣ် ပကလဲၤလၢတၢ်မနုၤလဲၣ်, တၢ်စံးထီၣ်ပတြၢၤအဃိန့ၣ် တနံၤအံၤမ်ပဟံၣ်ပူၤဃီပူၤ တၢ်စံးထီၣ်ပတြၢၤသီၣ်ထီၣ်ဝဲဒၣ် အါန့ၢ်ဒံးတၢ်ကုကစွါ, အါန့ၢ်ဒံးတၢ်ဘၣ်ယိၣ်ဘၣ်ဘီတဂ့ၤ. စီၤပၤယိၤဘးလံာ်စီဆှံတဲလဲၣ်, စးထီၣ်ဖဲပှၤဂီၢ်မုၢ်အုၣ်တၢ်, တမ့ၢ်ဒ်ခိရၢၢ်ပာ်ဒံး စးထီၣ်ဖဲသးဝံၣ်တၢ်န့ၣ် ဒုၣ်ဒါသ့ၣ်တဖၣ် ကစၢ်ယွၤမၤန့ၢ်အမဲာ်ကမၣ် က့ၤကျီထီၣ်က့ၤအသးဒီး ပမ့ၢ်တဲလၢအဖုၣ်န့ၣ် အဝဲသ့ၣ်လဲၤတုၤတၢ်လီၢ်လၢဒုၣ်ဒါအလီၢ်န့ၣ် အိၣ်ဒၣ်လဲၤထၢက့ၤ တၢ်လၢအသးလီဝဲဒၣ်သၢသီ, တၢ်လီၢ်တခါန့ၣ် ကိးဒၣ်လၢဘြၤကါ, ယွၤဒုးသးခုပှၤ လၢပတၢ်ကိၢ်တၢ်ဂီၤဆၢကတီၢ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် မၤဃံးထီၣ်က့ၤ ပတၢ်စံးဘျုးစံးဖှိၣ်လၢကစၢ်ယွၤမၤက့ၤ မၤဂ့ၤပှၤ, တနံၤညါအံၤ ပကစံးဘျုး ပကကၠီၣ်ဆိပသးလၢနီၢ်ဒီမါဝၤကဒဲကဒဲလၢပဟံၣ်ပူၤဃီပူၤအဒိၣ်ကတၢၢ်တၢ်မနုၤလဲၣ်, လၢတၢ်စံးဘျုးက့ၤကစၢ်ယွၤန့ၣ်တက့ၢ်. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် တနံၤညါအံၤ ဝံဃံးထီၣ်က့ၤ ပတၢ်ဒိၣ်ထီၣ်လၢနီၢ်ခိဒီးနီၢ်သး တနံၤညါအံၤ ပဝဲပဘၣ်ပာ်သူၣ်ပာ်သးတၢ်အရ့ဒိၣ်ကတၢၢ်ဝဲဒၣ်အံၤတခါန့ၣ်လီၤ. ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် ဖဲပကထံၣ်ဘၣ်ဝဲဒၣ် ဖဲ 2 ကရံၣ်သူး အဆၢဒိၣ် 3 အဆၢဖိ 2 ယကဖးဝဲဒၣ်ဒ်လံာ်စီဆှံတဲဝဲဒၣ်အသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် စီၤပီလူးအဝဲဒၣ်သိၣ်လိဝဲဒၣ် ပှၤကရံၣ်သူးဖိသ့ၣ်တဖၣ်တဲဝဲဒၣ်ဒ်လဲၣ်. လံာ် 2 ကရံၣ်သူး လံာ် 1 ကရံၣ်သူး အဆၢဒိၣ် 3 ပကထံၣ်ဘၣ်ဒၣ်ဖဲတဲဝဲဒၣ်ဒ်လဲၣ်န့ၣ် လံာ်စီဆှံသိၣ်ပှၤတဲဝဲဒၣ်ဒ်အံၤ, ယဒုးအီၣ်သုလၢတၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်ဘၣ်, အဂ့ၢ်ဒ်အံၤ သုအီၣ်တၢ်တသ့ဒံးဘၣ်, ဒီးခဲကနံၣ်အံၤဒၣ်လဲာ် သုတသ့ဒံးစ့ၢ်ကီးဘၣ်လီၤ. အခီပညီန့ၣ် တနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် တနံၤညါအံၤတနီၤနီၤမၤဝဲဒၣ် အိမ်ထောင်သက် ကအိၣ်ဝဲဒၣ်အနံၣ် 25 နံၣ်တနီၤ, တနီၤ 30, တနီၤနီၤဘၣ် birthday န့ၣ် အိၣ်ဝဲဒၣ်အနံၣ် 10, တနီၤနီၤမၤက အဖံတဂၤ birthday အနံၣ် 106 နံၣ် အဖံန့ၣ်အံၤန့ၣ် ဆိုတော့ တနံၤညါလၢနီၢ်ခိန့ၣ် ပနံၣ်ပလါသ့ၣ်တဖၣ်အါထီၣ် ဒီးပနီၢ်ခိအံၤစ့ၢ်ကီးဒိၣ်ထီၣ်ကစီဒီ, ဘၣ်ဆၣ်ဖဲစီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ် သုအီၣ်တၢ် ကြေးခဲသောအစာကို မစားနိုင်သေးဘူး. ဘၣ်မနုၤလဲၣ်န့ၣ် တၢ်မိၣ်အိၣ်ဒံးဒၣ်ပသးတၢ်နုၢ်ထံလီၤ. အခီပညီတၢ်မနုၤလဲၣ် ဘၣ်ဃးဒီးကစၢ်အကလုၢ်ကထါန့ၣ် ပတဒိၣ်တုာ်ခိၣ်ပှဲၤနီတဂၤဒံးဘၣ်. အမ့ၢ်တၢ်တခါလၢပဘၣ်အၢၣ်လီၤပသး ဝဲစ့ၢ်ကီးပဘၣ်အၢၣ်လီၤပသးလီၤ. တၢ်လၢကစၢ်ယွၤအကလုၢ်ကထါန့ၣ် လၢအဖိတဂၤန့ၣ် တမျိုး အဖိတဂၤ အဃိန့ၣ် ယဲဆၢထၢၣ်က့ၤန့ၣ် တဘၣ်ဆိကမိၣ်လၢအဲၣ်လီၤလးဟ့ၣ်ခီဟ့ၣ်နီၤကစၢ်အကလုၢ်ကထါအံၤ မ့ၢ်ဒၣ်ကစၢ်ယွၤပၢနုာ်အကလုၢ်ကထါလၢယပူၤ, ဒီးယဲစ့ၢ်ကီးယတဲက့ၤယွၤအပှၤမုၢ်လီၤ. တနံၤအံၤပဝဲသ့ၣ်တဖၣ် ပတၢ်မ့ၢ်တၢ်တိာ်နီတခါဘၣ်. ပမ့ၢ်ယွၤခရံာ်တၢ်အိၣ်ဖှိၣ်, ပမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါအဃိ တမ့ၢ်ပာ်ဝဲဒၣ် ကစၢ်ယွၤကတိၤတၢ်ဒီးပှၤခီဖျိအကလုၢ်ကထါန့ၣ် တနံၤအံၤမ့ၢ်ဒၣ်တၢ်ဆိၣ်ဂ့ၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပဒိၣ်လၢနီၢ်ခိဒုးသ့ၣ်ညါတၢ်ခဲလၢာ်လီၤ. ဘၣ်ဆၣ်နီၢ်သးန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်တဲတီတီန့ၣ် တၢ်ဆၢရ့ဒီးကစၢ်ယွၤ တၢ်သူၣ်ဝံၣ်သးစ့ၤ ကစၢ်ယွၤန့ၣ် တဒိၣ်ထီၣ်ဘၣ်နၤဧၢ. ပထံၣ်ဘၣ်ဝဲဒၣ် ပကကွၢ်ဝဲဒၣ် ဖိသၣ်တဂၤ လၢအဝဲဒၣ်ဒိၣ်ထီၣ် အိၣ်ဖျဲၣ်ဝံၤဒိၣ်ထီၣ် နဒိအီၤအိၣ်ပထံ နဒိအီၤမိၢ်နုၢ်ထံ ဘၣ်ဆၣ်မ့ၢ်ဃဲၤလီၤဃဲၤလီၤန့ၣ် တမ့ၢ်ဘၣ်အီၣ်ယဲၢ်သါန့ၣ် ဘၣ်မနုၤစိဃဲၤလီၤလဲၣ်. လၢအပူၤတၢ်ကအိၣ်တမံၤမံၤလံ နဘၣ်လဲၤဆဲးကွၢ်လီၤ. မ့ၢ်ထီကလဲာ်ဧါ, မ့ၢ်သံကၤဧါ, လဲၤဆဲးကွၢ်ဘျီနဘၣ်အိၣ်ဒုးအိၣ်လီၤဂံၢ်တၢ်မနုၤလဲၣ်, တၢ်ဃၣ် လၢအမၤတံာ်တာ်ဖိသၣ်အံၤဘျီဘၣ်မနုၤလဲၣ်, တၢ်ဃၣ်သ့ၣ်တဖၣ်မ့ၢ်တအိၣ်လီၤဘၣ်မနုၤလဲၣ်, ဖိသၣ်တဂၤအံၤကဒိၣ်ထီၣ်န့ၣ်လီၤ. အဃိသတးလၢနီၢ်သးတပၤစ့ၢ်ကီး ပဘၣ်ဆဲးက့ၤပသး နီၢ်ခိဒုးဒိၣ်ထီၣ်ကစီဒီ, ဘၣ်ဆၣ်နီၢ်သးတပၤအံၤန့ၣ် မ့ၢ်တနံၤညါအံၤပဒိၣ်ထီၣ်ကစီဒီဧါ. တၢ်လၢလ့ၣ်ယီၤခီၣ် ပသ့ၣ်ညါစဲးဖဲအံၤကိးဂၤဒဲးလီၤ. တၢ်လၢစဲးဖဲအံၤန့ၣ် အ balance မ့ၢ်တညီၣ် လီၤဃံၤလီၤ. အဃိတနံၤညါအံၤပဝဲသ့ၣ်တဖၣ် ဒိၣ်ထီၣ်နီၢ်ခိဒီးနီၢ်သး တ balance အဃိန့ၣ် တနံၤညါအံၤပလဲၤသကိးတၢ် တဘျီဘျီတၢ်ကီတၢ်ခဲအိၣ်ဝဲဒၣ်အါမးလီၤ. အဃိတနံၤညါအံၤန့ၣ် ပဟံၣ်ဖိဃီဖိမ်ကဒိၣ်ထီၣ်မစါလၢနီၢ်ခိနီၢ်သး တုၤတမ့ၢ်ထဲတၢ်ဒိၣ်ထီၣ်လၢ တၢ်ဖျါလၢခိတဂ့ၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သး ပကက့ၤထိၣ်ကွၢ်အဘူးဒဲး တၢ်သးဒိၣ် ပဝဲသ့ၣ်တဖၣ်တုၤခဲအံၤ နီၢ်ဒီမါဝၤလၢပအၢၣ်လီၤလိာ်ပသးကဒဲကဒဲဒၣ်လဲာ် ပသးဒိၣ်လီၤပသးအဖၢလီၤ. မ့ၢ်စံးဒ်န့ၣ် တနံၤအံၤလၢနီၢ်သးအတီၤန့ၣ် တနံၤအံၤပမ့ၢ်မ့ၢ်ဒၣ်ဖိသၣ်အီနုၢ်ထံလီၤ. ဘၣ်မနုၤလဲၣ်န့ၣ် တနံၤအံၤတၢ်သးဒိၣ်ဒ်ပသးဒိၣ်သ့မး ဘၣ်ဆၣ်တဘျီဘျီန့ၣ် ပထံၣ်ဘၣ်လၢတုၤလၢလီၤမုၢ်လီၤဖးလိာ်သးအိၣ်ဝဲဒၣ်စ့ၢ်ကီးန့ၣ်လီၤ. အမ့ၢ်တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ဒ်န့ၣ်အသိးတၢ်ဆိကမိၣ် တၢ်ဆိကမိၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်အဒိၣ်မးလၢဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိန့ၣ် ပှၤတဂၤကွဲးတၢ်တခါအံၤ ဘၣ်သူၣ်ဘၣ်သးတဲဒၣ် He is no fool who gets what he cannot keep and to gain what he cannot lose. ပှၤတဂၤလၢနတၢ်လီၤစိၤတမ့ၢ်န့ၣ် နတဟ့ၣ်သါန့ၢ်ပှၤတဂၤန့ၣ်တပျုာ်. အဃိန့ၣ် တနံၤအံၤပဝဲသ့ၣ်တဖၣ်န့ၣ် ပအိၣ်ဒီး ပဟံၣ်ဖိဃီဖိ ပအိၣ်ဒီးပကစၢ်ယွၤလၢအမ့ၢ်တၢ်လီၤထူလီၤယိာ်လီၤ. ဘၣ်ဆၣ်တဘျီဘျီပဂုာ်ကျဲးစၢးဟ့ၣ်ပဖိလၢတၢ်မနုၤလဲၣ် တၢ်တဂၢၢ်တကျၢၤသ့ၣ်တဖၣ်. အဃိန့ၣ် တနံၤအံၤ ပဖိသ့ၣ်တဖၣ် ပပာ်တ့ၢ်န့ၢ်အီၤတၢ်ထူးတၢ်တီၤမ့တမ့ၢ် တမ့ၢ်နပျုာ်ဘၣ်. အဂ့ၢ်ဒ်လဲၣ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢတဂၢၢ်တကျၢၤဘၣ်အဃိန့ၣ်လီၤ. ဘၣ်ဆၣ်တနံၤအံၤတၢ်ဂၢၢ်တၢ်ကျၢၤလၢဘၣ်ပာ်တ့ၢ်န့ၢ်အီၤလၢပဝဲသ့ၣ်တဖၣ် အဝဲသ့ၣ်အဂီၢ်လၢကမ့ၢ်တၢ်ဂၢၢ်တၢ်ကျၢၤဒ် မ့ၢ်ဒၣ်တၢ်သ့ၣ်ညါထူသ့ၣ်ညါယွၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပက့ၤထိၣ်ကွၢ်က့ၤပသး လၢနီၢ်သးအတီၤအံၤန့ၣ် မ့ၢ်ပတၢ်ဆိကမိၣ် ဒ်ကစၢ်အကလုၢ်ကထါစံးဝဲဒၣ် ဆိကမိၣ်ဝဲဒၣ်ကစၢ်အကလုၢ်ကထါဆဲးလၢမုၢ်ဆါဆဲးလၢမုၢ်နၤ မ့ၢ်ပပာ်သူၣ်ပာ်သးလံကစီဒီဧါ. အဒိၣ်ကတၢၢ်တနံၤညါအံၤ တၢ်အရ့ဒိၣ်ကတၢၢ်တခါလၢဘၣ်ပာ်သူၣ်ပာ်သး ပဟံၣ်န့ၣ် အခဲအံၤကဘၣ်မ့ၢ်ဝဲဒၣ်ဟံၣ်လၢ အကဲထီၣ်ဒၣ်သ့တပ့ၤကီ ငှက်တသောင်း ကဘၣ်ဟဲအိၣ်ဘှံးဝဲဒၣ်လီၤ. တၢ်ဆၢကတီၢ်ခဲအံၤတုၤအိၣ်ဝဲဒၣ်လံ. အဂ့ၢ်ဒ်လဲၣ် ပဟံၣ်ပဃီန့ၣ် ပထံၣ်ဘၣ်ဒၣ်လၢတၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးလီၤ. ပဒီပုၢ်ဝဲၢ်ကဒဲကဒဲသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးအဆၢကတီၢ်န့ၣ် ပဟံၣ်ကဘၣ်မ့ၢ်ဝဲဒၣ်ဟံၣ်လၢအအိးထီၣ်ဃာ်အသး လၢပှၤကိးဂၤဒဲး ကဟဲအိၣ်ကဒုဝဲဒၣ် အဂ့ၢ်ဒ်လဲၣ် ကဘၣ်ကဲထီၣ်ဒၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢနီၢ်သးအတီၤ ဒီးလၢနီၢ်ခိအတီၤ ပကမ့ၢ်သကိး ပှၤသ့ၣ်တဖၣ်လၢမၤဃံးထီၣ်က့ၤဝဲဒၣ် ပတၢ်ဘၣ်ထွဲလိာ်ပသး, ဒီးတကးဒံးဘၣ်အဒိၣ်ကတၢၢ် မၤဃံးထီၣ်ပတၢ်ဘၣ်ထွဲဒီးကစၢ်ယွၤ လၢတၢ်သ့လဲၤတၢ်ဒီးအီၤ ဒိၣ်ထီၣ်ဒီးပကစၢ်. အဂ့ၢ်ဒ်လဲၣ် ပကကွၢ်ဖဲယိၤဟၣ်အဆၢဒိၣ် 10 န့ၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲး ကစၢ်ခရံာ်စံးဝဲဒၣ်ပှၤဒ်န့ၣ်လီၤ. ယသိသ့ၣ်ညါယကလုၢ်လီၤ. အခီပညီန့ၣ် သိတဒုန့ၣ် သ့ၣ်ညါဝဲဒၣ်အကစၢ်အကလုၢ်ခီ, အခီပညီန့ၣ် အဝဲဒိၣ်တုာ်ခိၣ်ပှဲၤလၢတၢ်သ့ၣ်ညါကစၢ်ယွၤအကလုၢ်လံ. ဘၣ်ဆၣ်တနံၤညါအံၤပဝဲ လၢပကလဲၤတၢ်သ့ၣ်တဖၣ် ကစၢ်အကလုၢ်ကထါစံးဝဲဒၣ်ဒ်အံၤ, ယသ့ၣ်ညါယသိလၢအမံၤ, ဒ်သိးယၡါယၤအဆၢဒိၣ် 49 အဆၢဖိ 15, 16 န့ၣ်, မိၢ်လၢအဒိအဖိနုာ်ဒၣ်လဲာ် မ့ၢ်သးပ့ၤနီၣ်အဖိကသးပ့ၤနီၣ်လီၤ. ယဲယတသးပ့ၤနီၣ်သု, ယကွဲးနီၣ်သုလၢယစံညါသးအလိၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ဒ်ပကစၢ်ခရံာ်စံးအသိး, ယဲဒ်ယသ့ၣ်ညါသုလၢသုမံၤလီၤ. ဘၣ်ဆၣ်တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပကသ့ၣ်ညါပကစၢ်လၢအမ့ၢ်ပှၤကွၢ်သိ, လၢအမ့ၢ်ပှၤလၢအဆှၢပှၤ, လၢအမ့ၢ်ပှၤလၢအလဲၤတၢ်လၢပမဲာ်ညါဒီးဆှၢပှၤတဂၤအံၤ, ပကသ့ၣ်ညါအကလုၢ်အဂီၢ်န့ၣ်, တနံၤညါအံၤ မ်ပဒိၣ်ထီၣ်စ့ၢ်ကီး လၢတၢ်ဆှၢရ့ဒီးကစၢ်ယွၤ, လၢတၢ်ဖးကစၢ်အကလုၢ်ကထါန့ၣ်တက့ၢ်. တနံၤညါအံၤ ဟံၣ်ဖိဃီဖိ လၢအပာ်ဖှိၣ်အသးဒီးဖးလံာ်စီဆှံန့ၣ်, မ့ၢ်ဟံၣ်ဃီလၢအထူးတီၤကတၢၢ် လၢအဖိကကဲထီၣ်ဝဲဒၣ် ခါဆူညါအပှၤခိၣ်နၢ်န့ၣ်လီၤ. အဃိန့ၣ် တနံၤညါအံၤလၢတၢ်ကတိၤတအါတစှၤဘၣ်အပူၤန့ၣ်, တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ စီၤယၤကိာ်, အဝဲသ့ၣ်ညါလီၤက့ၤအသးလၢအတၢ်အိၣ်မူန့ၣ်လီၤကျီလံ, လၢလီဘၣ်တၢ် လၢအဝဲဒၣ်မၤကမၣ်ဘၣ်တၢ်စးထီၣ်ဖဲန့ၣ်န့ၣ်, တၢ်အိၣ်မူလၢအဝဲဝံၢ်ဃံးထီၣ်က့ၤဝဲဒၣ်, ပကထံၣ်ဘၣ်ဒၣ်ဖဲ 1 မိၤၡ့ အဆၢဒိၣ် 32 အသိးန့ၣ်, တနံၤညါအံၤ ပကဝံၢ်ဃံးထီၣ်က့ၤ ပတၢ်လဲၤတၢ်ဆူညါ, ဒီးပဟံၣ်ဖိဃီဖိတၢ်လဲၤတၢ်ဆူညါဖဲန့ၣ် ပကထံၣ်ဘၣ်ဝဲဒၣ်, အဝဲဒၣ်တဲဝဲဒၣ်ဒ်အံၤ, ဖဲအိၣ်လီၤတဲာ်တ့ၢ်တဂၤ ဆှၢဝဲဒၣ်အဖိ, ဆှၢဒၣ်အမါ, ဒီးဆှၢတၢ်ဖိတၢ်လံၤဝံၤခဲလၢာ်ဒီးအိၣ်လီၤတဲာ်တ့ၢ်တဂၤန့ၣ်, ဒ်လံာ်စီဆှံတဲဝဲဒၣ် တဲဒၣ်ဒ်လဲၣ်. ဒီးစီၤယၤကိာ်အိၣ်လီၤတဲာ်ထဲတဂၤဃီ, ဒီးပှၤကညီတဂၤကနိဒီးအီၤတုၤမုၢ်ဆ့ၣ်ဝါထီၣ်လီၤ. တနံၤညါအဝဲသ့ၣ်ညါဝဲဒၣ်တၢ်လဲၤကျဲဆူညါန့ၣ်, အဝဲဒၣ်လဲၤဝဲဒၣ်လၢအဂံၢ်အဘါတသ့လၢၤဘၣ်. အဂ့ၢ်ဒ်လဲၣ်, အဒီပုၢ်ဝဲၢ်လၢကဘၣ်က့ၤထံၣ်ဝဲန့ၣ် မ့ၢ်ပှၤတဂၤလၢအလီၤဘှံး. အဃိန့ၣ် မ့တမ့ၢ်လၢကစၢ်ယွၤလဲၤတၢ်လၢအမဲာ်ညါ, မ့တမ့ၢ်ကစၢ်ယွၤဆှၢအဝဲလဲၤဝဲတသ့ဘၣ်အဃိန့ၣ်, ဒီးတုၤအထံၣ်ဘၣ်လၢအတမၤဃၣ်ဘၣ်အီၤဘၣ်ဒီး, ထိးဘၣ်စီၤယၤကိာ်အကံၢ်ဒုၣ်ဆၢ, ဒီးကနိးဝဲအဖၢမုၢ်ဒီးစီၤယၤကိာ်အကံၢ်ဒုၣ်ဆၢတလံာ်လီၤ. အဝဲဒၣ်ကလဲၤတၢ်ဆူညါအတၢ်ဂံၢ်တၢ်ဘါဒိၣ်အခီၣ်စးတခီလံ. အခီၣ်စးတခီလံ. ဘၣ်ဆၣ်တၢ်လၢဆူၣ်ထီၣ်န့ၣ်မ့ၢ်ဝဲဒၣ် အဝဲတပျၢ်လီၤလၢကစၢ်ယွၤဘၣ်. အဃိန့ၣ် ပကထံၣ်ဘၣ်မူခိၣ်ကလံၤထံၣ်ဝဲဒၣ် ပှၤတဂၤအံၤဒ်တပျၢ်လီၤလၢယၤဘၣ်. ဒီးအဝဲဒၣ်ဒ်ကကၠီၤဃာ်ယၤလီၤ မုၢ်ကဝါလီၤ. စါကွၢ်ဝဲဒ် ယမ့ၢ်ထိးအီၤဒ်အံၤ, မ့ၢ်ကပျၢ်ယၤ စီၤယၤကိာ်အခီၣ်အဆၢတလံာ်လံ ဂဲၤဆၢထၢၣ်တမဲာ်ကန့ၢ်လၢၤဘၣ်. ဘၣ်ဆၣ်ကစၢ်ယွၤဒ်တပျၢ်ဝဲဘၣ်. ဖဲန့ၣ်မူခိၣ်ကလူးတဲအီၤဒ်လဲၣ်, ဘၣ်မနုၤအဃိနဘၣ်ဟံးဃာ်ဆှီဃာ်ယၤဃံးဃံးထဲလဲၣ်. အဝဲတဲဝဲဒၣ်ဒ်အံၤ, ဆိၣ်ဂ့ၤယၤ. အခီပညီန့ၣ် အဲၣ်ဒိးတဲဒၣ်မနုၤလဲၣ်, တၢ်ဆိၣ်ဂ့ၤကစၢ်ဧၢ, နဘၣ်လဲၤတၢ်ဒီးယၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ် ကလူးလၢအဆှၢတၢ်, ကလူးလၢအဝဲဒၣ်တပျၢ်လီၤဝဲတဂၤန့ၣ်တဲဒ်အံၤ, စးထီၣ်မုၢ်တနံၤဆူညါန့ၣ် နမံၤန့ၣ် တမ့ၢ်လၢယၤကိာ်ဘၣ်. အခီပညီန့ၣ် ပှၤလီတၢ်, ပှၤလၢအတလၢတပှဲၤ, ပှၤလၢအတၢ်အိၣ်မူလီၤကျီအံၤန့ၣ် တမ့ၢ်လၢနၤဘၣ်. စးထီၣ်လၢနမၤဃံးထီၣ် နတၢ်ဘၣ်ထွဲဒီးယွၤလံန့ၣ်, နမံၤန့ၣ်ကကဲထီၣ်အံၣ်စရ့လးလီၤ. အံၣ်စရ့လးအခီပညီန့ၣ်တၢ်မနုၤလဲၣ်, မ့ၢ်ဝဲဒၣ်ပှၤလၢအကဲထီၣ်စီၤပၤ, ပှၤလၢအဒိၣ်, ပှၤလၢအမ့ၢ်ပှၤသ့ၣ်ညါထူသ့ၣ်ညါယွၤ ကဟဲထီၣ်ဝဲဒၣ်လၢနချံနသၣ်အပူၤန့ၣ်လီၤ. အဃိတနံၤအံၤပဝဲမိၢ်ပၢ်သ့ၣ်တဖၣ် တၢ်အရ့ဒိၣ်ဒိၣ်မးလီၤ. တနံၤညါအံၤ တၢ်လီၤကျီသ့ၣ်တဖၣ်မၤဃံးထီၣ်က့ၤအီၤ တနံၤညါအံၤ ပှၤလၢကဟဲထီၣ်လၢနပူၤသ့ၣ်တဖၣ်န့ၣ် မ့ၢ်ထဲပှၤလုၢ်ဒိၣ်ပှ့ၤဒိၣ် လၢအမ့ၢ်ဒၣ်ယွၤအတၢ်အၢၣ်လီၤတီအံၤန့ၣ်လီၤ. အဃိန့ၣ် တနံၤညါအံၤ စီၤယၤကိာ်သ့ၣ်ညါဝဲတၢ်လီၤကျီဒီးအဝဲဒၣ်မၤဃံးထီၣ်ဝဲတၢ်မနုၤလဲၣ်, မၤဃံးထီၣ်ဝဲအတၢ်ရ့ဒီးကစၢ်ယွၤ လၢကလဲၤတၢ်ဆူညါလီၤ. လၢအက့ၢ်အဂီၤဒ်တဂ့ၤလၢၤဘၣ်, အခီၣ်ဒ်ကစၢ်တခီလံ. ဘၣ်ဆၣ်လၢကစၢ်ယွၤမၤပှဲၤက့ၤန့ၢ်အီၤတၢ်ခဲလၢာ်ခဲဆ့, ဒီးစီၤအံၣ်စရ့လးတုၤမုၢ်မဆါတနံၤအံၤ ပဘၣ်ဟီဒၣ်အဂ့ၢ်တမ့ၢ်, ပဘၣ်ဟီဒၣ်ဝဲအံၣ်စရ့လးအဂ့ၢ်လၢအမ့ၢ်ယွၤအပှၤဃုထၢလီၤတမ့ၢ်, ဒီးပှၤလၢအန့ၢ်သါကီၢ်တၢ်စံးပာ်န့ၣ် မ့ၢ်ဒၣ်ပှၤတဖုလီၤတမ့ၢ်. အဃိန့ၣ် တနံၤညါအံၤ ပတၢ်လီၤကျီအိၣ်ဒီးပှၤကိးဂၤဒဲးလီၤ. ပဟံၣ်ဖိဃီဖိ နီၢ်ဒီမါဝၤကဒဲကဒဲတၢ်လီၤကျီကအိၣ်လီၤ. ဘၣ်ဆၣ်တနံၤညါအံၤစီၤယၤကိာ် အဝဲဒၣ်မၤဃံးထီၣ်က့ၤဝဲဒၣ် လၢအတၢ်လဲၤတၢ်ဒီးဆူညါကစၢ်ယွၤအသိးန့ၣ်, တနံၤညါအံၤပဝဲစ့ၢ်ကီး ပကမၤဃံးထီၣ်က့ၤ တၢ်လီၤကျီ လၢပတၢ်အိၣ်မူပူၤ လၢအမ့ၢ်ဒၣ်တၢ်မၤသီထီၣ်က့ၤ ပတၢ်အၢၣ်လီၤလၢပဟံၣ်ဖိဃီဖိ, ဒ်န့ၣ်အသိး ပကမၤဃံးထီၣ်က့ၤတၢ်သ့ၣ်ညါက့ၤတၢ်ဘျုးတၢ်ဖှိၣ် လၢအဒိၣ်ကတၢၢ်ကစၢ်ယွၤလၢအမၤဘျုးပှၤတဂၤအံၤ, ဒီးပကမၤဃံးထီၣ်က့ၤ တၢ်ဒိၣ်ထီၣ် လၢနီၢ်ခိနီၢ်သးလၢသ့လဲၤတၢ် လၢကစၢ်ယွၤအဒိၣ်ဒီးပဖိ လၢအဒိၣ်ထီၣ်ဘၣ်လၢကစၢ်ယွၤဟ့ၣ်န့ၢ်သါပှၤသ့ၣ်တဖၣ်အံၤန့ၣ်, လၢပဝဲသ့ၣ်တဖၣ်အဃိ ကသးခုဘၣ်, ဒီးတကးဒံးဘၣ် လၢပဖိသ့ၣ်တဖၣ်သ့ၣ်ညါယွၤအဃိန့ၣ် မိၢ်ပၢ်သ့ၣ်တဖၣ်ကသးခုဘၣ်န့ၣ် မ့ၢ်တနံၤအံၤ ကစၢ်အကလုၢ်ကထါန့ၣ်လီၤ. ဝံဃံးထီၣ်က့ၤ ပတၢ်အိၣ်မူတၢ်လီၢ်ကျီသ့ၣ်တဖၣ် လၢပကလဲၤတၢ်ဆူညါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.